ဘျုးဒိၣ်မးလီၤ. လၢကစၢ်ယွၤဘျုးဖှိၣ် ပတိလိာ်ကဒီးပသးဒီးတံတံသူလ့ၤဖိလံ. ဆၢဂ့ၤဆၢဝါလိာ်သးလၢနံၤနၤဂီၤဟါလၢအဂ့ၤ, ပကဒုးနၢ်ဟူလိာ်ကဒီးပသးလၢတၢ်လၢပျၢၤလၢအသီတယုၢ် တၢ်လၢပျၢၤအသီတယုၢ်န့ၣ်န့ၣ် အခိၣ်တီန့ၣ်တဲဒၣ် ဖိၣ်ဃဲဆီခိၣ်သွံၣ်, ဖိၣ်ဃဲဆီခိၣ်သွံၣ်, တၢ်လၢဖိၣ်ဃဲတဂၤန့ၣ်န့ၣ် တၢ်ယုၢ်အမံၤလၢဆီခိၣ်သွံၣ်ဒီး အဝဲကဲထီၣ်ဖိၣ်ဃဲလီၤ ပှၤကိးက့ၤလၢဖိၣ်ဃဲဆီခိၣ်သွံၣ် လၢတၢ်လၢဖိၣ်ဃဲဆီခိၣ်သွံၣ်န့ၣ် အဂ့ၢ်အကျိၤကမၤသးဒ်လဲၣ်ဒ်လဲၣ်ဟီဒုဒီး ပကဟဲ ဒီးပကဟ့ၣ်ဂံၢ်ဟ့ၣ်ဘါ ဒီးပကဒိကနၣ်သကိးကဒီးလၢတၢ်ဃဲၤပူၤဖိလီၤမး. တၢ်တဲဝဲဒၣ်လၢပျၢၤန့ၣ် ဟံၣ်ဖိဃီဖိအိၣ်ဝဲဒၣ်တဒူၣ် တဲဒၣ် ဟံၣ်ဖိဃီဖိတဒူၣ်န့ၣ်န့ၣ်န့ၣ် အမိၢ်ပၢ်န့ၣ်မ့ၢ်ပှၤမၤသ့အီၣ်အိၣ်လီၤ. ဟံၣ်ဖိဃီဖိတဒူၣ်န့ၣ် ဒီးအဖိခွါန့ၣ်အိၣ်ထဲတဂၤလီၤ. ဒီးအဖိခွါတဂၤန့ၣ်န့ၣ် ဘၣ်တၢ်ကိးအမံၤလၢဆီခိၣ်သွံၣ် တဲဒၣ် တၢ်လၢဆီခိၣ်သွံၣ်န့ၣ်န့ၣ် မ့ၢ်ပိာ်ခွါတဂၤလၢဒိၣ်တၢ်ဒုး ပှၤတဲဝဲဘၣ်ဒုၣ်ဘၣ်ဒ့က့ၤ ဒီးအဝဲအမိၢ်ပၢ်န့ၣ်န့ၣ် မ့ၢ်ပှၤမၤသ့အီၣ်အိၣ်တၢ်အိၣ်တၢ်ယၢၤလီၤ. ဒီးဖဲဆီခိၣ်သွံၣ်န့ၣ် တၢ်တဲဝဲဒၣ် အိၣ်ဝဲဒၣ် 16 နံၣ်န့ၣ် အိၣ်ဝဲဒၣ် 16 နံၣ်ဘျီဒုန့ၣ် တၢ်တဲဝဲဒၣ် အမိၢ်အပၢ်န့ၣ် ဖဲန့ၣ်ကၠိဒီးပှၤဖံးလိမၤလိတၢ်ဒုး တဒံးခဲအံၤဘၣ်. ဖဲန့ၣ်ကၠိဒုးနပှၤကမၤလိဘၣ်တၢ်တဂၤတဂၤန့ၣ်န့ၣ် ပှၤကျိၣ်မ့ၢ်အိၣ်စ့မ့ၢ်အိၣ်န့ၣ် ပှၤဘၣ်ဃုသရၣ်သမါကီထီၣ်မး ဒီးသရၣ်သမါန့ၣ်တမ့ၢ်လၢပှၤဒုးတြီၢ်ကၠိကီၢ်လၢဒူပူၤတဝီပူၤဒံးခဲအံၤဘၣ်. အဝဲအိၣ်လၢသရၣ်ယ့ၣ်သ့ၣ်န့ၣ် ဖဲန့ၣ်ကၠိ သရၣ်ယ့ၣ်သ့ၣ်န့ၣ်န့ၣ် ဘၣ်လဲၤဃုမၤလိတၢ်န့ၣ်န့ၣ် ကီကီခဲခဲလီၤ. ဘၣ်မနုၤလဲၣ်န့ၣ်န့ၣ် အဝဲဟးအိၣ်လၢခ့ပူၤပှၢ်ပူၤလၢကစၢၢ်ကလိလၢ လၢၢ်ပူၤလ့ပူၤတၢ်လၢသရၣ်ယ့ၣ်သ့ၣ်န့ၣ် တအိၣ်ဝဲဒူပူၤတဝီပူၤဘၣ်, အဝဲမၤတၢ်ဂ့ၤတၢ်ဝါမး တဲဒၣ်. ဒီးတၢ်တဲဝဲဒၣ် တၢ်လၢဆီခိၣ်သွံၣ်န့ၣ် အမိၢ်ပၢ်ဃုသ့ၣ်ညါဃီတၢ်ဒီး နၢ်ဟူဝဲလီၤ. တထံၣ်ဝဲလၢမဲာ်လဲၤတတုၤဘၣ်. နၢ်ဟူဝဲဒၣ်လၢသရၣ်ယ့ၣ်သ့ၣ်န့ၣ်အိၣ်တဂၤ တဲဒၣ်အိၣ်လၢကစၢၢ်ဖးသူန့ၣ် ဒီးတၢ်လၢသရၣ်ယ့ၣ်သ့ၣ်တဂၤန့ၣ်န့ၣ် ပှၤမ့ၢ်အသ့တၢ်ကူၣ်ဘၣ်ကူၣ်သ့တပၤန့ၣ်န့ၣ် ပှၤတဲဃီဒီးပှၤ မၤလိတၢ်လၢစုပူၤန့ၣ်န့ၣ် ပှၤမ့ၢ်ဒိကနၣ်အကလုၢ်နူာ်မ့ၢ်လိၤ နၢ်မ့ၢ်လိၤ သူၣ်မ့ၢ်ဂ့ၤသးမ့ၢ်ဝါန့ၣ်န့ၣ် သရၣ်ယ့ၣ်သ့ၣ်န့ၣ် ဟ့ၣ်လီၤတၢ်ကူၣ်ဘၣ်ကူၣ်သ့လၢပှဲၤလီၤ. နာ်က့န့ၣ် တၢ်တဲဝဲဒၣ် ပှၤကလဲၤမၤလိဘၣ်တၢ်လၢသရၣ်ယ့ၣ်သ့ၣ်ဝဲန့ၣ်န့ၣ် ပှၤလဲၤဒ်န့ၣ် လၢအဆံလၢကယၤလၢခွံန့ၣ်န့ၣ် တဟ့ၣ်ဖိခွါကၠီၤပၤဖိခွါ လဲၤပာ်ဃုတဘၣ်ဘၣ်, ပာ်တဲတအိၣ်ဖဲန့ၣ် ပှၤ စးထီၣ်ဖဲန့ၣ်ဘျီဒီး ဆီခိၣ်သွံၣ်အမိၢ်ပၢ်န့ၣ် တဲဒၣ် အဝဲမၤဘူၣ်မၤဘါဘျီဒ်န့ၣ် ဒ်သိးလၢအဖိခွါန့ၣ် လဲၤဃုဝဲဒၣ်ဖုသရၣ်ယ့ၣ်သ့ၣ်တကဘၣ်ဒီးကမၤလိဘၣ်တၢ်အဂီၢ်မး အဝဲမၤဘူၣ်မၤဘါတၢ်နွံနံၤဒီးနွံနၤန့ၣ်တဲဒၣ် မၤဘူၣ်တၢ်နွံနံၤဒီးနွံနၤဘျီဒုန့ၣ် ဘူၣ်ပှဲၤဝဲဘျီဒုန့ၣ် အဝဲတဲန့ၣ်လၢ အဖိခွါန့ၣ် တဲဖိခွါဧၢ, အဒုး နသ့မၤလိတၢ်လံ, အဒုး ပၢ်ကတဲနၤ လဲၤလိၤလိၤဝဲဒၣ်ပၢ်စုနၢန့ၣ် ပၢ်နဲၣ်န့ၣ်လဲၤလိၤလိၤလီၤ, တဘၣ်လဲၤက့ၤတဂ့ၤ တဘၣ်လဲၤကူတဂ့ၤ, လဲၤတုၤလၢကစၢၢ်ဖးဒိၣ် ကစၢၢ်တူၢ်ဖးဒိၣ်ဖဲန့ၣ်န့ၣ် သရၣ်ယ့ၣ်သ့ၣ်အိၣ်ဖဲန့ၣ်တဂၤ, ဒီးလဲၤဃု ဃုန့ၣ်န့ၣ် ဃုလၢတၢ်သူၣ်ဂ့ၤ, ဃုလၢတၢ်သးဝး, ဃုလၢတၢ်ကဒံၣ်, ဃုလၢတၢ်ကဒိၣ်တဂ့ၤ, ဃုလၢတၢ်သူၣ်အိၣ်သးအိၣ်နီၢ်နီၢ်. ဘၣ်သ့ၣ်သ့ၣ်န့ၣ် မ့ၢ်ထံၣ်ဝဲတၢ်ဝဲဒီးနၤန့ၣ် နဃုကဘၣ်လီၤ, နဃုမ့ၢ်ဘၣ်ဒီးနကမၤလိဘၣ်တၢ်လီၤ. ဒီးဖဲန့ၣ်ကၠိန့ၣ်န့ၣ် ပှၤကမၤလိဘၣ်တၢ်တဂၤတဂၤကီဒိၣ်မး တဲဒၣ်တၢ်ဘၣ်, အဝဲတၢ်လၢ ဖုသရၣ်ယ့ၣ်သ့ၣ်န့ၣ်န့ၣ် အဝဲမ့ၢ်ပှၤဝ့ၤပှၤဝါ ပှၤသူၣ်စူၤသးစူၤ ပှၤမၤတၢ်ဂ့ၤတၢ်ဝါန့ၣ်န့ၣ်, မ့တမ့ၢ်လၢပှၤသူၣ်ဂ့ၤသးဝါ ပှၤတီပှၤလိၤဂၤဒီး နဃုမၤလိတၢ်ဒီးဃုတဘၣ်နၢ်ကၠိဘၣ်. ပှၤတၢ်ဝဲတဲ ဘူၣ်မ့ၢ်တဖှံဒီးဘူၣ်မ့ၢ်တဂ့ၤဘၣ်ဒီး ဃုတဘၣ်ဘၣ်. ဒီးအဝဲဒၣ် ဒ်အမိၢ်ပၢ်တဲအသိးန့ၣ်ဒီး မိၢ်ဒီးပၢ်ဧၢ, အဲၣ်ဒုးနအိၣ်ခံဂၤလီၤ. သးမ့ၢ်လဲၤဃုတၢ်ဖံးလိမၤလိဒီး မ့ၢ်နကမၤဒ်လဲၣ်. အါ, တဘၣ်ကိၢ်ဒံးဖိခွါ, မိၢ်ပၢ်လၢခဲအံၤဒုးဖံးကဲမၤကဲဒံး, ဒီးအိၣ်ဒီးပျဲၢ်ဒီးဘီၣ်ဒီးခံဒီးပှၤလီၤ, တဘၣ်ကိၢ်ဘၣ်ဂီၤတဂ့ၤ. နဲန့ၣ်လၢတၢ် နကလဲၤဃုတၢ်ကူၣ်ဘၣ်ကူၣ်သ့ နကမၤလိတၢ်အဂီၢ်န့ၣ်န့ၣ် လဲၤဟီ, တဘၣ်ဆိကမိၣ်တၢ်လၢလီၢ်ခံတဂ့ၤ. မ့ၢ်ကန့ၣ်ကယၤ, ဖဲန့ၣ်ဘျီဒုန့ၣ် တၢ်တဝဲဒၣ်ဆီခိၣ်သွံၣ်န့ၣ် ကတဲာ်ကတီၤထီၣ်လီၤကျဲကူကါ, ဆ့ဖိယာ်ဖိတၢ်အီၣ်တၢ်အီ လၢပှဲၤပှဲၤလီၤ. တီၢ်လီၤဝဲဒၣ်လၢန့ၣ် တၢ်နွံအတီၢ်ပူၤန့ၣ်န့ၣ် အီၣ်တလၢာ်ဘၣ်, လဲၤနာ်က့လၢကျဲန့ၣ် ဒီးမိၢ်ပၢ်န့ၣ်ဟ့ၣ်လီၤဒီးကျိၣ်ဖိစ့ဖိလၢလဲၤဃုဖုသရၣ်ယ့ၣ်သ့ၣ်မ့ၢ်ဘၣ်န့ၣ် ကမၤလိတၢ်ဒီးကဟ့ၣ်ဘူးဟ့ၣ်လဲဝဲအဂီၢ်, မိၢ်ပၢ်ဆိၣ်ဂ့ၤန့ၣ်ဘျီဒီး အဝဲတၢနုာ်ဝဲထၢၣ်အိၣ်ဒီးဝဲန့ၣ်န့ၣ် တဲဒၣ်ချီဒီးဖိဆံးသးတယီဘီပှ့ၤန့ၢ်အမိၢ်ပၢ်ခိၣ်နၢ်ဝံၤဘျီဒု မုၢ်ဆ့ၣ်ထီၣ်တနံၤဘျီဒုန့ၣ်န့ၣ် အီၣ်မ့ၤအီထံဝံၤဘျီဒု ဘူၣ်လီၤဘါလီၤမိၢ်ပၢ်ဘျီဒု ယုၢ်လီၤဃီဘျီဒု လဲၤဝဲဒၣ်န့ၣ် လဲၤ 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 မုၢ်ထူၣ်ဘၣ်လီၤ မ့ၢ်အီၣ်မ့ၤအီထံဝံၤ အိၣ်ဘှံးအိၣ်သါလဲၤလီၤ. လဲၤမုၢ်ဟါမံ တကးယ့ၢ်ဘၣ် တဲတၢ်လၢဆီခိၣ်သွံၣ်နၤန့ၣ် လဲၤ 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 လဲၤဝဲတဲဝဲဒၣ်နွံသီတသီန့ၣ် လဲၤဝဲတုၤလၢ ကစၢၢ်တိၢ်ကစၢၢ်ဖးဒိၣ်န့ၣ် အဝဲန့ၣ် လဲၤတုၤလၢ ကစၢၢ်ဒီခိၣ်န့ၣ် ကွၢ်တၢ်ဝါ ဝါဒီးတၢ်ယဲၢ်ဒီးမ့ၢ် တၢ်ထံတၢ်တီကစၢ်ဧၢ, မၤစၢၤယၤမး ဒ်သိးလၢယကထံၣ်ဘၣ်ဝဲဒၣ်ဖုသရၣ်ယ့ၣ်သ့ၣ်ဒီး ယကမၤလိဘၣ်တၢ်လၢအီၤန့ၣ်, အဝဲန့ၣ်န့ၣ် လဲၤကျဲဒီဘိန့ၣ် တကဒံၣ်တကဒိ တကတဲတဆိကမိၣ်တဆိကမးတၢ်နီတမံၤဘၣ်, လၢသးပူၤန့ၣ်န့ၣ် ကလဲၤဃုဖုသရၣ်ယ့ၣ်သ့ၣ်ဒီးကမၤလိတၢ်လီၤ. အဝဲလဲၤတုၤလၢတၢ်ဒီခိၣ်န့ၣ်န့ၣ် အဝဲဆိကမိၣ်ထီၣ်လၢအသးလီၤ. တတဲထီၣ်နီၤဆိဝဲလၢအထးခိၣ်ဘၣ်. ဖဲန့ၣ်န့ၣ် အဝဲဆ့ၣ်နီၤလၢ လၢဖးလၢဘံၣ်ဘၣ်တဘ့ၣ်အခိၣ်နၤဧၢ, ဒီးလၢအဒိးလၢအချၢဃံပှၤန့ၣ် အိၣ်ဒီးလၢဖးဒိၣ်တဖျၢၣ်တဝဲ, တၢ်ဆဲးဘၣ်လၢဖးဒိၣ်ဖျၢၣ်, လၢဖးဒိၣ်ဖျၢၣ်န့ၣ် ခီၣ်ထံးန့ၣ် အိၣ်ဒီးလၢဘံၣ်ဘၣ်တဖျၢၣ် လီၤဒီးအဝဲဆ့ၣ်နီၤဘျီဒီး ကလံၤဖိဝဲကသု ကသုဘျီဒီး အဝဲကွၢ် ကွၢ်တၢ်ဘျီဒီး ပာ်လီၤဒီးအထၢၣ်ဝါပှၢ်သံဘျီလီၤ ခၢၣ်ဒီးဘျီဒီး ကွၢ်ဝဲထိၣ်ဖိလံၣ်ဖိ ယူၤဝ့ၤယူၤဝီၤအီၣ်သ့ၣ်သူဝၣ်သၣ်န့ၣ် ကွၢ်ကွၢ်ကွၢ်လီၤဒီး အသးလဲၤတယၢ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 ၤဘျီ မံဘၣ်သး အဝဲမံ မံ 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 ဖိသွံနီၢ်လီၤဒီး ဒီးယဖိသွံနီၢ်တၢ်တခါ ကွၢ်ဝဲမုၢ်လီၤနုာ်အခ့အဂီၢ်တိၤလီၤ, ဒီးယမံပသ့ၣ်ဂီၢ်ဒီးတၢ်တခါဒီးမုၢ်လီၤနုာ်မးနီၤ အဝဲဂီၤဒီး ဂီၤဒီးဆ့ၣ်နီၤလီၤကွၢ်လီၤအံၤ ယမံတၢ်တခါအံၤလၢဘံၣ်ဘၣ်အခိၣ်တမ့ၢ်မးန့ၣ် တၢ်အံၤမ့ၢ်လၢဘံလါမံခိၣ်ဘျ့တၢ်ကျဲကဒီးမးတၢ်အံၤ, ဒီးတၢ်တခါဒ်လီၤ, ဘျီဒီးအဝဲဃၣ်ခိၣ်ဃ့ဃၣ်ကီးလီၤလီၢ်ခံကွၢ်ဒီး အါလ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 ါ အိၣ်ပှၤသ့ၣ်လၢသရိာ်တဖျၢၣ်ဒုန့ၣ်န့ၣ် ပှၤတဆံးသရိာ်ဘၣ်, အဝဲမံတၢ်န့ၣ်ဘၣ်လၢ တဲဒၣ် ဃီခီၣ်ထံး, ဃီခီၣ်ထံး, ခွ့ကဒဲးခိၣ်မး အဝဲန့ၣ်ထွံၣ်မံလီၤ. ကွၢ်လီၤဝဲလၢအံၤဒီး ဃီဟဲလီၤစှဲၤတဘိန့ၣ်ဒီး ကပြုၢ်ကပြီၤက့ၤလီၤနၤ ဃီတဘိဒီး, ဒီးအံၤ ဒီးတၢ်အံၤမ့ၢ်လဲၤထီၣ်ဘူးဧါတၢ်အံၤ, ဘျီဒုး အဝဲဘှီဃီထံတဂၤန့ၣ်ဒီး ဃးခိၣ်ဃးခံဘျီဒုး ကနၣ်ဝဲဒၣ်လၢသရိာ်န့ၣ် တၢ်သီၣ်ကြဲးကြဲးဘျီဒုး တၢ်ဟဲအိၣ်ထီၣ်ကြဲးခွါ ကလါတၢ်ခွါ ဖုလံ ဘျီဒီးအဝဲကွၢ်ထီၣ်အံၤအံၤ ဒီးဖုတဂၤဒုးတတၢ်အံၤအံၤ ခိၣ်စူၤခါပီ ဝံၤဒီးဖုတဂၤဒုးကွၢ်ထီၣ်ဒုးန့ၣ် ဖျီအိၣ်ဒီးဟံၣ်အိၣ်ဒီးဟးကကနးနးလီၤနီၤ ဖုတဂၤဒုးဖု လီၤဆီ အဝဲဒုး ယမိၢ်ယပၢ်တဲယၤဖုသရၣ်ယ့ၢ်သ့ၣ်ဒုးကဘၣ်မ့ၢ်ဖုတဂၤလီၤ. လၢအဝဲကွၢ်ထီၣ်ဝဲဘျီန့ၣ် အဝဲဘါလီၤဝဲဖုသရၣ်ယ့ၢ်သ့ၣ်န့ၣ် ဘါလီၤဘျီဒီး ဖုသရၣ်ယ့ၢ်သ့ၣ်တၢ်တဲဖုလံဧၢ, ဒီးနဟဲတုၤလံဒီးဖုတဲ, ဟဲထီၣ်လံသု တဲဒၣ်နအိၣ်လၢကီၢ်ထံးဒီးနဟဲဒီးနမံလၢကီၢ်ထံးဟဲထီၣ် ဘျီဒီးဖုသရၣ်ယ့ၢ်သ့ၣ်ကိးလီၤဘျီဝဲနံၤဒီးထၢၣ်လီၤဒီးထီၣ်ဝဲဒၣ်လၢသရိာ်ပူၤန့ၣ်, ထီၣ်တုၤလၢသရိာ်ဘျီဒီးဆ့ၣ်နီၤဘျီဒီးဘါလီၤဒီးဖုယ့ၢ်သ့ၣ်ဖဲန့ၣ်တပျၢ် ဘၣ်လီၤဖုယ့ၢ်သ့ၣ်ဖဲန့ၣ်ပျၢ်လီၤ ဖုယ့ၢ်သ့ၣ်ဆ့ၣ်နီၤဝီတကံၢ်လီၤတကဲ, တၢ်လံၤဖိ, နၤတဂၤအံၤ မ့ၢ်နကဃ့ၢ်နကဟးနကလဲၤနကက့ၤဖဲလဲၣ်တဲဒၣ်, သးအိၣ်တၢ်လီၢ်သးအိၣ်တၢ်ကျဲန့ၣ် ပှၤဟဲတတုၤပှၤက့ၤတတုၤဘၣ်တဲဒၣ်, ထီၣ်ထီၣ်လၢ နၤတဂၤနဟဲတုၤလၢယအိၣ် အဒ်သးနာ်လၢနၤဝဲဒုးနမ့ၢ်ပှၤဂ့ၤပှၤသူၣ်ဂ့ၤသးဝါလီၤ. အဃိဒၣ်န့ၣ်န့ၣ် မ့ၢ်နကလဲၤဖဲလဲၣ်. အါ ဖုသရၣ်ယ့ၢ်သ့ၣ်ဧၢ, ယဲဒုး ယမိၢ်ယပၢ်မၢလီၤယၤမး လၢယကဘၣ်ဟဲမၤလိတၢ်လၢနအိၣ်, အဃိဒၣ်န့ၣ် ယဟဲညါန့ၣ် ဖုယဟဲဒီးယဆိကမိၣ် ယကဘၣ်ဟဲလၢဖုအိၣ်လီၤ. ယဟဲတုၤဖဲကစၢၢ်ဒီခိၣ်တခါအံၤဒီး ယကွၢ်လီၤလၢလၢၢ်ဖးဒိၣ်တဖျၢၣ်ဒီး ခီၣ်ထံးဒီးအိၣ်လၢလၢၢ်ဘံၣ်ဘၣ်တဖျၢၣ်ဒီး သးမံနီၤဒီးသးကွၢ်ကွၢ်ဒီးသးမံဘၣ်သးသး, မံဘၣ်သးပၢၢ်လီၤဒီးသးကွၢ်ဒီးတမ့ၢ်လၢလၢၢ်ဘံၣ်ဘၣ်လၢမ့ၢ်လၢဖု အကီၢ်ခီၣ်ထံးအီၤဒီး ဖုလံဧၢ, ဖုကွၢ်လီၤနၤဖးယံာ်လံ. တၢ်လၢနၤန့ၣ် နဟဲကျဲဒီတဘိ နတကဒိးနတကဒံးတၢ်ဘၣ်. နတတဲတၢ်နီတမံၤ နတဆိကမိၣ်ဆိကမးတၢ်ဂိၤတၢ်ဂၤနီတမံၤ နဆိကမိၣ်လီၤလၢနကဟဲလၢဖုအိၣ်လီၤ. အဃိသတးန့ၣ်န့ၣ် နဟဲတုၤဖဲန့ၣ်န့ၣ် နဆိကမိၣ်ထီၣ်လၢ တၢ်ထံၣ်တၢ်တီကတၢၢ်ဧၢ, မၤစၢၤယၤမး ဒ်သိးယကထံၣ်ဘၣ်ဖုသရၣ်ယ့ၢ်သ့ၣ်အဂီၢ်န့ၣ်န့ၣ်, သးနၢ်ဟူသးသ့ၣ်ညါကၠီ, နဟဲမံနမံနီၤဖဲန့ၣ် သးကွၢ်လီၤနၤလီၤ. ဒီးနမံလီၤဒီးသးပျဲမံနၤန့ၣ် တဲဒၣ်, သးခီလၢနမံဂၢၤဒီးမးသးကိးနၤ ဒီး မ့ၢ်ကကန့ၣ်န့ၣ် ဖုလံၤ နကဟဲမၤလိတၢ်လၢဖုအိၣ်တမ့ၢ်ဧါ. မ့ၢ်ဖု ယကဟဲမၤလိတၢ်လၢနအိၣ်လီၤ. ဖုလံၤဧၢ, နဟဲမၤလိတၢ်လၢဖုအိၣ်ဒုးမ့ၢ်လံ တဲဒၣ်. တၢ်လၢတၢ်မၤလိဒုး ဖုကဘၣ်သိၣ်လိနၤန့ၣ်သၢနံၣ် တဲဒၣ်. သၢနံၣ်မ့ၢ်ပှဲၤမး နက့ၤသ့လီၤ. သၢနံၣ်မ့ၢ်တပှဲၤဒုး နက့ၤတသ့ဘၣ်. နဆိကမိၣ်အီၤမ့ၢ်လီၤတံၢ်လီၤဆဲးနီၤ ဖုလံၤ နဟ့ၣ်လီၤနသးကဲဧါတကဲဧါန့ၣ် နဆိကမိၣ်အီၤမ့ၢ်လီၤတံၢ်. အါ ဖုပမၤလိတၢ်ဘျီဒုး 3 နံၣ်ဧါ မ့ၢ် 4 နံၣ်ဧါ မ့ၢ် 5 နံၣ်ဧါ မ့ၢ် 6 နံၣ်ဧါ မ့ၢ် 7 နံၣ်ဧါ နံၣ် 10 ဧါဒုး သးတတဲဘၣ်. ကွၢ်လၢဖုကဟ့ၣ် ဖုကသိၣ်လိသးလီၤ. သးကမၤလိ. ဂ့ၤလံဖုလံၤ, နာ်က့ ဖုတဲကဘၣ်မ့ၢ် 3 နံၣ်လီၤ. အဝဲဒၣ်န့ၣ် သုမဲာ်ညါ 3 နံၣ်န့ၣ် တဲဒၣ်, အဝဲဒုး တမျိးကဂဲၤ တမျးကဂဲၤ, တၢ်သးဝံၤလီၤဒိကအိၣ်ထီၣ်, အဃိဒၣ်န့ၣ်န့ၣ် 3 နံၣ်အမဲာ်ညါဒုး နမၤလိတသ့လၢၤဘၣ်. နာ်က့န့ၣ်န့ၣ် 3 နံၣ်ဒုး နမ့မ့ၢ်ပှၤတဂၤလၢ ဂုာ်ကျဲးစၢးတၢ်ဒုး နသ့လီၤမး ဖုတဲ. အၢဒီး ဖဲန့ၣ်ဘျီဒုးန့ၣ်န့ၣ် ပှၤ မ့မ့ၢ်ပဆီကိးတွံၢ်န့ၣ်န့ၣ် အဝဲ ပာ်လီၤလီၢ်ကျဲလီၤလၢဝၣ်လီၤလုၢ်ထံလုၢ်နိ လူသံၣ်ထံဖီထံ ခွဲသိၣ်ခွဲပျီဝဲဒၣ်န့ၣ်န့ၣ် မၤဝဲဝံၤဒီး တၢ်ခံး တၢ်ခံးဘျီဒီး ဟဲက့ၤထီၣ်ဘျီဒီး လဲၤအိးထီၣ်ဝဲဒၣ်လၢတပၢၤမတၤခိၣ်အ့ ဒီးမ့ၢ်ဒီးကသူဒုးတဒၣ်အိၣ်ဃာ် special လၢလၢပှဲၤပှဲၤဟီလံဒီး အဝဲတကးကးဂီၢ်ဘၣ် ဆိကမိၣ်အီၤ ဖုဖီဝဲလီၤသး, ဘျီဒီး ဝဲဟဲဃီၤလၢဖုယသ့ၣ်အိၣ်ဘျီဒီး တဲ ဖုသရၣ်ယသ့ၣ်ဧၢ တဲဒၣ်, ဒီးပှၢ် သးဘီၣ်ဒီးမ့ၤ ကပၢၤခိၣ်ဒီးအိၣ်မးလၢတၢ်အီၣ်တၢ်အီဒီး သးအဲၣ်ဒိးအီၣ်ညီမ့ၤလီၤ တဲဒၣ် သးဆိကမိၣ်သးကဖီအီၣ်မး, အဃိသတးဒီးသးဘီၣ်ဒီးအိၣ်ဒီးမ့ၤဘၣ်မၤဒ်လဲၣ် တဲဒၣ်, အါ ဖုလံၤနဘီၣ်ထီၣ်အိၣ်န့ၣ်နဂီၢ်လီၤတဲ, နအီၣ်ဟီ မ့မ့ၢ်ဖုဝဲဒုး ဖုအီၣ်မ့ၤန့ၣ်တနံၤတဘျီလီၤ. ဖုအီၣ်လၢ ဂီၤခီ 4 နၣ်ရံၣ်န့ၣ် တဘျီလီၤ လၢမုၢ်ဆါခီဘျီဒ်န့ၣ်, ဖုဝဲဖုအီၣ်လၢသ့ၣ်သူဝၣ်သးတၢ်သးတၢ်ဖျိတၢ်ဒီတၢ်လၢ်ယါန့ၣ်လီၤ ဖုတလီၤဘဲဘၣ်, နမ့ၢ်မိၣ်အသးန့ၣ်အီၣ်တခီ ဖုတဲ. အါ တန့ၣ်အီၤဒီး ထီၣ်ခိၣ်သွံၣ်တၢ်မိၣ်အီၣ်သးမ့ၤတကဲလၢၤဘၣ်. နာ်က့န့ၣ် အဝဲမၤဆိလၢတၢ်, မၤဆိလၢတၢ်မး အဝဲဃုကၢၤဃုဖီၣ်တ့ၢ်အီၤမး ပာ်လီၤအသးယါန့ၣ်, ဘျီဒီး အဝဲလဲၤဃီၤလီၤဒီးန့ၣ် ကၢၤလီၤမ့ၤဘျီဒီး အီၣ်ဝဲမ့ၤတဂၤန့ၣ် ဃဲ ဃဲအီၣ်ဝဲအီၣ်ဝဲဝံၤ ကတဲာ်ကတီၤပာ်က့ၤဝဲတခါလၢ်လီၢ်တခါလၢ်လီၢ်ဝံၤဘျီဒီး ဟဲက့ၤဃီၤလီၤဒီး အဖုဒၣ်တဲအီၤ, ဖုလံၤ မံၤနတၢ်တလိၣ်န့ၣ်, ဖုဝဲဒုးဖုမံလၢခါဘီလီၤ တဲဒၣ်. နာ်က့န့ၣ် ဖုကတဲနၤ, နအိၣ်ဖဲန့ၣ်, မ့မ့ၢ်လၢဖုခါအီၤန့ၣ် ဖုမ့ၢ်တတဲနၤလၢလဲၤနုာ်တဂ့ၤန့ၣ်န့ၣ် တဘၣ်လဲၤနုာ်ကြီဘၣ်. ဖုယတလဲၤဘၣ် တဲနၤ. ဘျီဒီး တၢ်တဲအီၤဖုလံၤဧၢ, မ့ၢ်အိၣ်ဘှံးအိၣ်သါခဲမုၢ်ဆ့ၣ်မး ဖုကစးထီၣ်မၤလိနၤတၢ်. ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်မံအိၣ်ဘၣ်ဖးန့ၣ် မံတဂၢၢ်တဂီၤနၤ တဲတၢ်လီၤ 3 နၣ်ရံၣ်န့ၣ်ဂၢၢ်ဒီးလံ. ဂၢၢ်ထီၣ်ဘျီဒုန့ၣ်န့ၣ် အဝဲဖီအီၣ်တ့ၢ်အီၣ်ကတဲာ်ကတီၤဃီန့ၣ် ဖုယသ့ၣ်မ့ၢ်ခိၣ်ထံခိၣ်ဒီး ဖုဒၣ်တဲလၢ 4 နၣ်ရံၣ်အီၣ်မ့ၤဒီး အဝဲမၤဝဲန့ၣ်န့ၣ် 4 နၣ်ရံၣ်ဒိလၢဒိန့ၣ်န့ၣ် မၤဝံၤလၢာ်ကၠီပျီ ဘျီဒုန့ၣ်န့ၣ် ခွဲးဒီးမ့ၢ်ခိၣ်ထံခိၣ်ဘျီဒု ဟဲကၠီၣ်ဃီန့ၣ်ဖုသရၣ်ယသ့ၣ်ဘျီဒုန့ၣ်န့ၣ် ကးဝဲလဲၤဝဲဝံၤဘျီဒုန့ၣ် ဘါလီၤဝဲဖုသရၣ်ယသ့ၣ်ဘျီဒုန့ၣ်န့ၣ် ဖုသရၣ်ယသ့ၣ်အီၣ်မ့ၤန့ၣ် အီၣ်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 မ့ၤအီထံဝံၤဘျီဒုန့ၣ်န့ၣ် အဝဲသ့က့ၤတဘံၣ်လီခီဘျီက့ၤပာ်ဝဲတခါလၢ်လီၢ်တခါလၢ်လီၢ်ဘျီဒု အဝဲအီၣ်က့ၤမ့ၤန့ၣ် အီၣ်မ့ၤဝံၤဘျီဒု က့ၤဃီၤဘျီဒု အိၣ်တကၠိဘျီဒု ဖုသရၣ်ယသ့ၣ်ဟဲအိးထီၣ်အဒၢးခါတြဲၤခွါကျါ ကဲတၢ်လံၤဖိ အအံၤဒုးဘၣ်စးထီၣ်မၤလိတၢ်လီၤ. ပှၤတၢ်တဲဝဲဒၣ်ဖုသရၣ်ယသ့ၣ်န့ၣ်န့ၣ် မၤလိဃီၤဝဲလံၤခွါတဂၤန့ၣ်န့ၣ် တနံၤဘၣ်တနံၤ တနံၤဘၣ်တနံၤ ပှၤမ့ၢ်ဆီခိၣ်သွံၣ်န့ၣ် ကျဲးစၢးမၤလိယဲန့ၣ် ဟ့ၣ်လီၤသးန့ၣ် မၤ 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 မၤလိဝဲတခါဝံၤတခါ တခါဝံၤတခါ တခါဝံၤတခါန့ၣ် တဲဒၣ် မၤလိ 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 မၤလိတုၤဃီၤလၢ သၢနံၣ်တနံၣ်လံ. သၢနံၣ်တနံၣ်ဒုးအိၣ်တီၢ်က့ၤလါလါလီၤ ကဖျိထီၣ်လီၤ. ကဲ ဖုလံၤခွါဧၢ, ပှၤမ့ၢ်နၤတဂၤဒုး နမၤလိတၢ်ဒုး နကျဲးစၢးတၢ်ဖံးလိမၤလိ, ဖုသဲးလိနၤတၢ်တခါဘၣ်တခါ တခါဘၣ်တခါန့ၣ်န့ၣ် နမၤဘၣ်မးကဲကဲန့ၣ် နဝဲဒုး နကကဲထီၣ်က့ၤတၢ်မၤစၢၤလၢ ပှၤဒူလီၢ်ခိၣ်ဖိအဂီၢ်လီၤ တဲဒၣ်. နာ်က့န့ၣ်န့ၣ် မၤနသူၣ်ဂ့ၤမၤနသးဝါ, ပာ်ဒိၣ်နသးတဂ့ၤ ပာ်ထီနသးတဂ့ၤ ဖုလံၤ. ပှၤလၢမ့ၢ်ထီဒုၣ်ထီဒါနၤ, ပှၤလၢမ့ၢ်လိၣ်နတၢ်မၤစၢၤ, အဝဲဒၣ်န့ၣ်န့ၣ် နကဘၣ်တိစၢၤမၤစၢၤ, နကဘၣ် အဲၣ်ပှၤလၢနခိၣ်နဃၢၤ, ဒီးဒ်န့ၣ်အသိးန့ၣ် ဖုလံၤဧၢ, အဝဲဒုး ဘၣ်သ့ၣ်သ့ၣ်ဒုး တဘၣ်သ့ၣ်သ့ၣ်ဘၣ် ဖုတဲနၤလိၤလိၤလီၤ. နဝဲဒုးခဲအံၤဒုး နမိၢ်နပၢ်ဒုးအိၣ်တဲဒၣ်, ဘၣ်ဆၣ်နာ်က့ မုၢ်တနံၤဒုး နကကဲထီၣ်ဖိၣ်ဃဲလီၤ တဲဒၣ်. နာ်က့န့ၣ် နမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဒ်လဲၣ်ဘၣ်ဆၣ်နာ်က့န့ၣ် တဘၣ်သူၣ်ဒိၣ်တဂ့ၤ တဘၣ်သးဖျိးတဂ့ၤ. နာ်က့န့ၣ် မ့မ့ၢ်လၢပှၤအၢပှၤသီန့ၣ် နကဘၣ်တိစၢၤမၤစၢၤက့ၤ, အဝဲန့ၣ်ပှၤဒူဖိသဝီဖိ တုၤဒၣ်လဲာ်လၢကၠီလိာ်ကၠီပၤန့ၣ် ကကွၢ်ဆၢၣ်မဲာ်တၢ် တဲဒၣ်. အဝဲဒုး မုၢ်နံၤမုၢ်သီနၣ်ရံၣ် တၢ်ဆၢကတီၢ်မ့ၢ်ဘၣ်လၢတၢ်ကမၤသးတပှၢ်ကတၢၢ်လီၤ. အဃိသတးန့ၣ် တၢ်လၢနၤန့ၣ်န့ၣ် ဖုသ့ၣ်ညါ ဖုသ့ၣ်ညါဃၣ်ဖးယံာ်လံ, နကဘၣ်ကဲထီၣ်ဝဲဒၣ်တၢ်မၤစၢၤလၢပှၤဒူလိာ်ခိၣ်ဖိအဂီၢ်အဃိသတးန့ၣ်န့ၣ် နဟဲဃုဖုဘၣ်လီၤ. အဃိသတးန့ၣ် ဖုတဲဒ်ဖုတဲနၤန့ၣ်န့ၣ် တဘၣ်သူၣ်ဒိၣ်သးဖျိးတဂ့ၤ, တဘၣ်သူၣ်အ့န့သးအ့န့တဂ့ၤ, တဘၣ်ပာ်ဒ့ၣ်ပာ်ကမၣ်တၢ်တဂ့ၤ, အိၣ်လၢတၢ်သူၣ်ဂ့ၤသးဝါ လၢတၢ်သူၣ်ကဆီသးကဆီ နကမၤနၢၤတၢ်ထီဘိလီၤ ဖုလံၤ. ဘၣ်နီၢ်မးဖု, ဘျီဖဲန့ၣ်ဘျီဒ်န့ၣ် ဖုန့ၣ် ဟံးထီၣ်န့ၢ်ဝဲဒၣ် ကသံၣ်လၢတီၢ်ဝဲဒၣ်လၢသ့ၣ်ဃံၣ်ဝၣ်ကၢတမံၤ တီၢ်ဝဲလၢတၢ်မနုၤလဲၣ်ဒုး တၢ်တတဲဝဲဘၣ်. ကသံၣ်နွံတီၢ်လီၤဒီး ဝဲဒုးအီလီၤဝဲအလံၤခွါန့ၣ်ဃဲလး တဲဒၣ်လံၤခွါ, လံၤခွါဧၢ, အီလီၤကသံၣ်နွံတီၢ်အံၤ, ကသံၣ်နွံတီၢ်အံၤန့ၣ် နအီလီၤဘျီဒ်န့ၣ် နလိၤကဖှံ နယီၤကဖှံ မၤသးဒ်သိးတၢ်ဆူးတၢ်ဆါဒ်လ့ၤတက့ၤ တအိၣ်လၢနတတူၢ်ဘၣ်လၢတၢ်နီတမံၤဘၣ်, နကသူၣ်ဖှံသးညီ နကဖျဲး နကချ့ နကပံ နကကျၢၤ, နကဲထီၣ်ပှၤမုၢ်နီၢ်တဂၤလီၤ. ဒီးဒ်န့ၣ်အသိးန့ၣ် ဖုလံၤ အဝဲဒၣ် မုၢ်တနံၤန့ၣ် တချုးလၢဖုက့ၤဒံးဘၣ်န့ၣ်န့ၣ် အဝဲဒၣ်န့ၣ်န့ၣ် ဖုမ့ၢ်နံၣ်ဝဲန့ၣ် လါဝဲန့ၣ် နံၤဝဲန့ၣ် သီဝဲန့ၣ်န့ၣ် ဟဲက့ၤကဒါလၢဖုအိၣ်, အဝဲန့ၣ်န့ၣ် ဖုကဟ့ၣ်လီၤက့ၤနၤ တၢ်လၢအထံၣ်ဝဲတၢ်ဝဲကြၢးဝဲဘၣ်ဒီးနၤအိၣ်ဒံး, ဖုဒီး ကွၢ်လၢနၤန့ၣ် တဲဒၣ် ကွၢ်နတ့ၢ်သးနတဲပာ်သးသု အဝဲဒၣ်န့ၣ်န့ၣ် တဲထီၣ်ဝဲဒၣ်န့ၣ် 3 နံၣ်ကဒီး, 3 နံၣ်မ့ၢ်ပှဲၤန့ၣ် အဝဲကဘၣ်ဟဲက့ၤကဒါဒီးလၢအဖုသရၣ်ယသ့ၣ်အိၣ်, အဝဲမၤနီၣ်မၤဃါဝဲခဲလၢာ်လီၤ. ဘျီဒ်န့ၣ် အဝဲမၤလိ မၤလိ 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 မၤလိဝဲဒၣ်ပှဲၤထီၣ် 3 နံၣ်တနံၣ်ဘျီဒုး အဖုသရၣ်ယသ့ၣ်န့ၣ် တၢ်တဲအီၤလံၤဖိဧၢ, အဲၣ်ဒိးဖုသဲးလိနၤဒီး တၢ်ကူၣ်ဘၣ်ကူၣ်သ့ဒ်လၢာ်လံ, တဲဒၣ်, တဘျီညါဒီး နကဘၣ်က့ၤ နတက့ၤတသ့ဘၣ်, တဲဒၣ်ဘၣ်မနုၤလဲၣ်န့ၣ် နခဲအံၤဒုးန့ၣ်ပှၤ မ့ၢ်ကၠီလိာ် မ့ၢ်ကၠီပာ် မ့ၢ်ဒူဖိအတဝီဖိဒုး ကကွၢ်ဆၢၣ်မဲာ်နၤလီၤ တဲဒၣ်. နကက့ၤဒုးန့ၣ်န့ၣ် နကက့ၤဒုး နကက့ၤလၢတၢ်သူၣ်ဖှံသးညီ နကက့ၤလၢတၢ်သူၣ်ခုသးခု, နကက့ၤလၢတၢ်ဆၢထံၣ်ဘၣ်နမိၢ်နပၢ်လီၤ. နာ်က့ဒ်လဲၣ်ဒ်လဲၣ်ဒ်သိးဖုတဲနၤန့ၣ် နမ့ၢ်ကွၢ်ဆၢၣ်မဲာ်တၢ်လၢနၤ တချုးဒ်လဲၣ်ဒ်လဲၣ်နာ်က့န့ၣ်န့ၣ် တၢ်သူၣ်ဒိၣ်သးဖျိးပာ်တဂ့ၤ, တၢ်သူၣ်အ့န့သးအ့န့န့ၣ်ပာ်တဂ့ၤ. ဘၣ်နီတမံၤဘၣ်ဖု, ဖဲန့ၣ်ဘျီဒုန့ၣ် ပှၤ ဖုတဲလီၤဝံၤဘျီဒုန့ၣ် အဝဲ မၤမုၢ်ဆ့ၣ်ထီၣ်တနံၤဘျီဒု ချီထီၣ်ဖိဆံးသးတယီဘီဘျီဒု ပှ့ၤခိၣ်လုၢ်ထံန့ၢ်ဝဲအဖုသရၣ်ယသ့ၣ် ကၠၢ်ကၠၢ်နးနးဘျီဒုန့ၣ် တၢ်တဲဝဲထုးထီၣ်ကျိၣ်ဖိစ့ဖိလၢအမိၢ်ပၢ်ဟ့ၣ်လီၤန့ၣ်န့ၣ် အဝဲမၤဘူၣ်လီၤဝဲဖုသရၣ်ယသ့ၣ်န့ၣ်, မၤဘူၣ်လီၤဖုသရၣ်ယသ့ၣ်ဒၣ် လိၣ်ဘၣ်ကျိၣ်လိၣ်ဘၣ်စ့ဧါ, တၢ်တမ့ၢ်ဖုယသ့ၣ်ကလီကလီ ဖုယသ့ၣ်ယါတယၤမ့ၢ်ဒီတဂၤညါဒီး ဘျီဒုန့ၣ် တၢ်ဒ် ပှၤသးအိၣ်အသိးဒီး ပှၤမၤဘူၣ်လီၤဒီးတူၢ်လိာ်ဝဲလီၤဒုန့ၣ် ပှၤမၤဘူၣ်လီၤဘျီဒု ပှၤဘါလီၤဘျီဒု ဖုယသ့ၣ်န့ၣ် ထုကဖၣ်သွဲၣ်ကမီၤဟီတရၣ်န့ၢ်ဝဲဒၣ်လၢအဂ့ၤလၢဝါ ဆၢဂ့ၤဆၢဝါဝဲဒၣ်ဖဲန့ၣ်တဘျီ ဘျီဒုန့ၣ် အဝဲဆီခိၣ်သွံၣ်န့ၣ် ဘါလီၤဝဲဖုသရၣ်ယသ့ၣ်န့ၣ်, ဘါလီၤဝဲဖုသရၣ်ယသ့ၣ်ဘျီဒုန့ၣ် အဝဲဟ့ၣ်လီၤဝဲဒၣ် ဆီခိၣ်သွံၣ်န့ၣ်လၢ နးဘုလၣ်တဘ့ၣ်, ဖုလံၤဧၢ, နးဘုလၣ်တဘ့ၣ်ဒု တဘၣ်သူကြီတဂ့ၤ တဲဒၣ်ဝံအီၤလၢနထၢၣ်အိၣ်န့ၣ်, နမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီ တၢ်တဂ့ၤတဝါမး, နကနၣ်လၢတၢ်တခါဒုးကြၢးထုးထီၣ်လံ, နထုးထီၣ်သူအီၤ, နဘၣ်ဟးသူနါစိၤတဂ့ၤ. နာ်က့န့ၣ် ဖုလံၤတၢ်လၢ နကမၤသံအီၤလၢနစုန့ၣ်န့ၣ် ကဘၣ်မ့ၢ်ပှၤလၢ အသူၣ်တလ့သးတဘျၢ သူၣ်က့ၣ်သးက့ၣ် မၤအၢမၤသီလၢပှၤသူၣ်တနံၣ်ပှၤတဲတနံၣ်, န့ၣ်သ့ၣ်တဖၣ်ဒ်န့ၣ် တဘၣ်တၢ်နီတမံၤဘၣ်, မ့ၢ်လၢပှၤဂ့ၢ်ပှၤဝါဒ်န့ၣ်န့ၣ် တဘၣ်မၤတဂ့ၤအီၤတဲ, ဘၣ်နီတမံၤဘၣ်ဖု, ဘျီဒီးဖုတဲလီၤဝံၤဘျီဒီး တဲဒၣ်ဖုလံဧၢ, အအံၤဒုး ဖုဟ့ၣ်လီၤနၤ တၢ်အူတၢ်ပီတဘိ, တၢ်အူတၢ်ပီတဘိန့ၣ်န့ၣ် ဖုပာ်တ့ၢ်လၢခံကတၢၢ်လီၤ, လၢနကက့ၤမးဖုကဟ့ၣ်နၤ. တၢ်အူတၢ်ပီတဘိအံၤန့ၣ်န့ၣ် တဲဒၣ်တၢ်အူယၢၤထီၣ် တဲဒၣ်, တၢ်လၢတၢ်အူယၢၤထီၣ်န့ၣ်န့ၣ် တဲဒၣ် နမၤန့ၢ်ထံတခွး နမၤန့ၢ်ထံတခွးလီၤဒ်န့ၣ် ပှၤလၢ နဒီတကိးဒီးအီၤနၤနံၣ်နၤနဲနၤနံၣ်အီၤ, ဒီးပာ်ဂံၢ်ပာ်ဘါလိာ်သး တိစၢၤမၤစၢၤလိာ်သးသ့ ယၤခီယၤခီမး, နမၤလီၤဝဲဒၣ်ထံဖိတခွးဒီး နအီလီၤတဂၤတဝာ်န့ၣ်န့ၣ်, တဘျီလၢ်လၢ်လၢ အဝဲမ့ၢ်လိၣ်ဝဲတၢ်မၤစၢၤဒီးယၢၤထီၣ်နၤ နသ့ၣ်ညါလီၤ. ဒီးနဲနမ့ၢ်လိၣ်အတၢ်မၤစၢၤဒီးနယၢၤထီၣ်ဒီး အဝဲသ့ၣ်ညါနၤလီၤ. တဘၣ်မၤနၢ်ကၠိတဂ့ၤ. မ့ၢ်မၤန့ၣ်မၤအီၤလၢကွၢ်လၢနၤနံၣ်သ့လီၤတံၢ်လီၤဆဲးမူးမူးနီၢ်နီၢ်မး. ဖဲန့ၣ်ဘျီဒ်န့ၣ် အဝဲဖုတဲလီၤပှိၤလီၤဝံၤဘျီဒီး အဖုတၢ်တဲအီၤ အအံၤ ဖုကနဲၣ်နၤကျဲ, နဟဲကျဲန့ၣ်တဘၣ်ဘၣ်လိၤလိၤဘၣ် တဲဒၣ်, ဖုကနဲၣ်နၤကျဲ. အအံၤ က့ၤလိၤလိၤဖုစုနၢခိၣ်န့ၣ် တဲဒၣ်နက့ၤကွၢ် မ့ၢ်အဘူးအယံၤဒီး နကသ့ၣ်ညါဘၣ်လီၤမး တဲဒၣ်. ဖဲန့ၣ်ဘျီဒ်န့ၣ် ပတဲကဒါလၢ ဆီခိၣ်သွံၣ်အဒူသဝီန့ၣ် ပှၤတမျၢ်အိၣ်ဝဲတဒူၣ်နၤဧၢ, တမျၢ်တဒူၣ်န့ၣ်န့ၣ် တဲဒၣ်အိၣ်ဝဲနွံဂၤ, ပှၤတမျၢ်တဒူၣ်န့ၣ်ဒုး ပှၤဆဲးလိာ်ဆဲးယီၤက့ၣ်ဃ့ ဒီတဂၤန့ၣ် အိၣ်ဒီးအခိၣ်တဂၤ ပှၤဟဲလီၤဝဲဒၣ်လၢ ဆီခိၣ်သွံၣ်သဝီန့ၣ်န့ၣ် ဃုသ့ၣ်ညါဝဲဒၣ်လၢ သ့ၣ်ညါဝဲဒၣ်လၢ သဝီတဖျၢၣ်န့ၣ်န့ၣ် ပှၤလၢတၢ်အိၣ်တၢ်ယၢၤဒ်န့ၣ် မ့ၢ်ဝဲဒၣ်ဆီခိၣ်သွံၣ်အမိၢ်ပၢ်သၢ တနၤန့ၣ်န့ၣ် တဲဝဲဒၣ်တနၤဃီလၢ အဝဲဒၣ် ဆီခိၣ်သွံၣ်န့ၣ်ကက့ၤန့ၣ်မး, တမျၢ်နုာ်လီၤတထံၣ်န့ၣ်န့ၣ် ပှၤတပျုာ်ဝဲအမိၢ်ပၢ်န့ၣ် ကျီသံဝဲခံဂၤလၢာ်, အတၢ်အမိၢ်ပၢ်သံ, အဝဲဒၣ်တသ့ၣ်ညါတၢ်နီတမံၤဘၣ်, မိၢ်ပၢ်သံ နမ့ၢ်ဖု သရၣ်ယုၢ်သ့ၣ်တသ့ၣ်ညါလံမး, သ့ၣ်ညါဝဲအဃိသတးန့ၣ် တဲပလီၢ်ဝဲဒၣ်အလံၤခွါန့ၣ် အဘျီဒီး အဝဲအဖုနဲၣ်ဃီၤစုဘျီဒီး အဝဲကဲဝဲလိၤလိၤ, အဖုနဲၣ်အီၤန့ၣ်, အဝဲကဲလီၤမၤကစၢၢ်န့ၣ် တုၤ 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 ယၤခီတုၤလီၤကစၢၢ်ခီတ့ၢ်ဘျီဒီး လွဲတၢ်ပၢၤခိၣ်တဘျီဘျီဒီး တိၤလၢထံဖိကျိတဘိဘျီဒီး အဝဲဆ့ၣ်နီၤပျၢ်မဲာ်ပျၢ်နါသ့စုသ့ခီၣ်ဘျီဒီး ထုးဒီးမ့ၤဘိဘျီဒီး အီမ့ၤန့ၣ် ဒီးမၤသးဒ်သိး လဲၤဖိန့ၣ် လဲၤကဘီဘီ ကဘီဘီ ကဘီဘီညါန့ၣ်, အဖုအတၢ်တဲအီၤ နမ့ၢ်ထံၣ်ကျဲဖိဘီဘီတဘိဘီတဘိန့ၣ် ပိာ်တၢ်တဘိန့ၣ်န့ၣ် ဘျၢလီၤ တဘၣ်လဲၤက့ၤတဂ့ၤ တဘၣ်လဲၤကူတဂ့ၤ. ဘျီဒုန့ၣ် အဝဲအီၣ်ဘၣ်လီၤမ့ၤလီၤအီၣ်ဝဲမ့ၤန့ၣ်, ဒီးပတဲကဒါက့ၤလၢ အဒူပူၤသဝီပူၤအီၤဒုဒီး မုၢ်ဟါလီၤဝဲ 8 နၣ်ရံၣ် 9 နၣ်ရံၣ် တမျၢ်နုာ်လီၤ တမျၢ်ဝဲအမိၢ်ပၢ်ဟံးဝဲတၢ်ထူးတၢ်တီၤ ကျိၣ်ဖဲစ့ဖိ တၢ်လၢဂ့ၤဝါဒ်ဟံးလၢာ်ကၠီပျီကျီသံဝဲဒၣ်မိၢ်ပၢ်, ဒီးဘျီမုၢ်ဝါထီၣ်ဘျီဒုဖဲ ဒူခိၣ်သဝီခိၣ် ဒူသဝီသူၣ်က့သးပှၢ် ဒူသဝီဖိပာ်ဖှိၣ်လိာ်သးဒ်ဖဲ တၢ်ယဲၢ် တၢ်ယဲၢ်တဲဒၣ်, ဒိၣ်ဖုပှၢ် ဒိၣ်ဖုပှၢ်ခံဂၤဒီး အိၣ်လၢဒူပူၤသဝီပူၤဒီး မ့မ့ၢ်နာ်က့ ပှၤတၢ်အိၣ်တၢ်ယၢၤပှၤ ဒ်ဘၣ်နာ်က့ မ့ၢ်ပှၤသူၣ်ဂ့ၤ မ့ၢ်ပှၤသးဝါ, တပာ်ဒိၣ်သး တပာ်ထီၣ်ထီသးဘၣ်, ဒီးတၢ်အံၤဒီးအဖိခွါဒီး လဲၤဃုတၢ်ဖံးလိမၤလိဒီး 3 နံၣ်ဒီးဟဲက့ၤကတုၤကီးလီၤ. တၢ်အံၤဒီးအဝဲ တၢ်ကဲထီၣ်ဒီးသးဆါဒီး အဖိခွါတဂၤဒီး ဟဲက့ၤမ့ၢ်ဒ် မ့ၢ်ထံၣ်ဝဲဒ်မ့ၢ် သူၣ်ကဘၣ်ဒိသးကဘၣ်ဒိလီၤ. ဒီးဒူဖိသဝီဖိသ့ၣ်ဧၢ, ကဲဘျီဒုန့ၣ်ဖဲန့ၣ်ဘျီဒု ပာ် ဒူသဝီခိၣ်နၢ်တဲလီၤ ဒူဖိသဝီဖိလီၤဒုး နၤဟဲကၠီၤဆီတဘ့ၣ် ယၤဟဲကၠီၤဆီတဘ့ၣ် မ့ၢ်တၢ်တီၤလီၤထီတဒု ယၤတီၤလီၤတထူ ထီတဒုဘျီဒုးန့ၣ် ပှၤနကမၤဘူၣ်မၤဘါထီၣ်ဝဲမး ဖဲန့ၣ်န့ၣ် ဖဲန့ၣ်ဒီး အကၠိၣ်ဒီး ပှၤတခူၣ်လီၤဒံးက့ဘၣ် တဲဒၣ် ပှၤကခူၣ်လီၤလၢ အဝဲဒၣ် မုၢ်ဆ့ၣ်တနံၤ ပှၤကပာ်ကီတသီမး သဝီခိၣ်ဝီနၢ် ဒီးကလဲၤတဲဝဲဒၣ်အဖိခွါဒီး ကမၢပှၤလဲၤပိာ်ကၠိဖိခွါဒီး ဖိခွါဒီးမ့ၢ်အလဲၤဖဲလဲၣ်လဲၤဖဲလီၢ် လဲၤမၤလိတၢ်ဖဲလဲၣ်ဖဲလီၢ် တမ့ၢ်ဘၣ်သ့ၣ်ညါနီတဂၤ မ့ၢ်သဝီခိၣ်နၢ်တဲဒၣ်အါ တၢ်အံၤဒီးအဖိခွါတၢ်ဒီး လဲၤမၤလိမၤဒိးတၢ်ဒီး ပမ့ၢ်သ့ၣ်ညါထံးပိာ်ထွဲဒီး ပကလဲၤအိၣ်ဝဲ အဲၣ်ဒိးပလဲၤဃုတဘၣ်ဘၣ် ပမၤတဘၣ်ဘၣ် ဒီးပကမၤဘူၣ်မၤဘါထီၣ်န့ၢ်အမိၢ်ပၢ်လီၤ. ဟဲက့ၤမ့ၢ်တုၤဒီး ပကတဲပျးက့ၤအီၤတၢ်ဂ့ၢ်တၢ်ကျိၤ ဒူဖိသဝီဖိန့ၣ်ဃူမး တဲဒၣ် အိၣ်န့ၣ်ဘျီဒုန့ၣ် တီၢ်သံလီၤထီ တီၢ်သံလီၤဆီလီၤဒုန့ၣ် ဖီၣ်တ့ၢ်အီၣ်ပှၤ နမူလီၤကရီကရီန့ၣ် ပှၤ မ့မ့ၢ်လၢ အဝဲ ဆီခိၣ်သွံၣ်န့ၣ် အဝဲအီၣ်မ့ၤအီထံဝံၤဘျီဒုန့ၣ် ဝံထီၣ်ဒီးအထၢၣ်အမီၢ်ဘျီဒု ဟဲက့ၤန့ၣ် ဟဲက့ၤ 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 တဘျီ ဘျီဒု ဆၢထၢၣ်တီလၢကွၢ်လၢယၤခီယဲခီ တၢ်လီၢ်တၢ်ကျဲတခါအံၤလီၤဂာ်လၢ ယအိၣ်လၢဒူပူၤသဝီပူၤ ယဟဲတုၤနၤတၢ်တခါအံၤ ဘျီဒီးအဝဲကွၢ်ကွၢ်ထီကွၢ်လီၤဒီးကၠီ အါ တၢ်အံၤဒီးကတုၤလၢယသဝီဟီဒီး အတၢ်ဆၢလၢဖဲအံၤကျဲလီၤမး ဘျီဒီးအဝဲ တၢ်က့ၤလီၤခိၣ်ဝဲက့ၤလီၤဒီး တိၢ်ဝဲဒၣ်လၢကျဲန့ၣ် ကျဲက့ၤလီၤလၢအသဝီပူၤန့ၣ် ဘျီကနၣ်လီၤကၠိဝဲဒၣ်လၢသဝီန့ၣ် ပှၤဖိဒံဖိသၣ်တဲတၢ်တဲနံၤတဲအ့ ထိၣ်ကီၤဆီကီၤ ထိၣ်အိၣ်ဆီကမဲာ်သီၣ်လီၤကရၢကရၢ ဒီးတကးဒံးဘၣ်န့ၣ်န့ၣ် တၢ်ဘၣ်ကဒီးလၢ အမိၢ်ပၢ်အီၤတမျၢ်မၤသံဒီးတၢ်ဒူခိၣ်သဝီခိၣ်ဘျီဒုန့ၣ်န့ၣ် ပှၤ မၤလုၢ်အုၣ်ထါတဲတၢ်သီၣ်ပလံပလါကထူၣ်ဘၣ်လီၤယၤ ဒီးသဝီတဖျၢၣ်ဒီး မ့ၢ်ပှၤသီၣ်ပှၤသဲရၤလဲၣ်. ဘျီဒုန့ၣ် အဝဲဟဲက့ၤ ဟဲက့ၤ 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 ဟဲက့ၤဘျီဒု နုာ်လီၤဝဲသဝီပူၤန့ၣ်, နုာ်လီၤသဝီဘျီဒု တၢ်တၢ် အဝဲ အိၣ်ကီလဲၤခါတၢ်အိၣ်လၢ 16 နံၣ် 17 နံၣ်ဘျီဒီး ကဘျီဒီးအိၣ်လၢနံၣ် 20 ဒီး ဒိၣ်ဖိသၣ်ခွါဒိၣ်ထိၣ်ကိးပှဲၤကနၤ မုၢ်ဘီလီၤလဲၤဒီး ဖဲန့ၣ်ဟဲက့ၤလီၤဘၣ်မုၢ်လုာ်မုၢ်ပှၢ်ဆၢဒီးကွၢ်လီၤအံၤဟံၣ်ဒီး ပှၤဟဲတဂၤမတၤလဲၣ်နၤ တထံၣ်ဘၣ်နီတဘျီ. ဘျီဒီး အဝဲဟဲက့ၤဟဲက့ၤဘျီဒီး ထံၣ်ဝဲဒၣ်လၢဖါတံၢ်တဂၤတၢ်အိၣ်လၢကျဲကပၤ ဘျီတဲ တမ့ၢ်ဘၣ်ဒ် ဒီးမ့ၢ်ပှၤသီၣ်ပှၤသဲပှၤအုၣ်လုၢ်မၤထါရၤလဲၣ် မ့ၢ်ပှၤမၤတၢ်မနုၤလဲၣ်. အါ တဲဖိဒိၣ် အန့ၣ်မ့ၢ် ဒိၣ်မုၢ်ပှၢ်ဒိၣ်ဖုပှၢ်ခံဂၤန့ၣ်မ့ၢ် တဲဒၣ်လၢမဟါတနၤန့ၣ် တမျၢ်ဟဲလီၤတမျၢ်အီၤဒီး တၢ်ကျီသံကွံာ်အီၤန့ၣ်န့ၣ် ဒူခိၣ်သဝီခိၣ်အီၤဒုဒီး ဆိးသီမၤဘူၣ်မၤဘါမး အဒု ခဲမုၢ်ဆ့ၣ်ဒု ကလဲၤခူၣ်လီၤဝဲမး ကလဲၤခူၣ်လီၤဝဲအဃိသတးန့ၣ် တဟါတနံၤညါဟီဒု မၤဘူၣ်မၤဘါအီၣ်တကိးအီတကိးမး ဘူၣ်တကိးဘါတကိး ပှၤအဝဲဆိကမိၣ်ဒီးတၢ်သီၣ်ဟီဒၣ်လိၤမးလၢသးဒၢးဒီးတၢ်ဝဲအံၤ ဖဲန့ၣ်ဘျီဒုန့ၣ် တၢ်တဝဲဒၣ် မိၢ် ဆီခိၣ်သွံၣ်န့ၣ်န့ၣ် အဝဲကဲလီၤဘျီဒု ကဲ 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 ကွၢ်ကၠိဝဲအ့အ့ အဒၢးခီၣ်ထံးန့ၣ် ပှၤကူပှၤကညီလဲၤလဲၤနၤ မုၣ်ကနီၤဖိသၣ်ခွါဒီးအိၣ်သူၣ်က့သးပှၢ်ဒီးအိၣ်တဲတၢ်သီၣ်ပလံပလါ ပှၤ တၢ်ဒ်တၢ်ကဘၣ်ကဲထီၣ်သးမ့ၢ်သးမိၢ်သးပၢ်မၤဘူၣ်မၤဘါတခီဧါတၢ်အံၤ ပှၤဝဲက့ၤရူၤရူၤ ကဲ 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 တၢ်အုၣ်လီၤလၢဟံၣ်ကရၢၢ်ဘျီဒု တဲဒၣ်ဟ့ မုၢ်ဂၤဖါတံၢ်မုၢ်တခွါသ့ၣ် သုမၤတၢ်မနုၤလဲၣ် တဲဒၣ် အါ ပှၤကွၢ်ထံမးအီၤတဂၤ တဂၤ အါ ဖိဒိၣ်မၤတၢ်နီတမံၤဧါ တဲဒၣ် ဒု ဒိၣ်မုၢ်ပှၢ်ဒိၣ်ဖုပှၢ်ခံဂၤမး တဲဝဲဒၣ်တၢ်တအိၣ်လၢၤဘၣ်ဧၢ တဲဒၣ်တမျၢ်ဟဲတမျၢ်အီၤဒီး တမျၢ်ကျီသံအီၤဒီး ဒု ပကမၤဘူၣ်မၤဘါထီၣ်က့ၤအီၤမး တဲဒၣ်ခဲမုၢ်ဆ့ၣ်ဂီၤခီဒု ပဘူၣ်တၢ်ဘါတၢ်မနုၤမ့ၢ်ဝံၤဒု ပကလဲၤခူၣ်လီၤဘါဘၢက့ၤအီၤလီၤ တဲဒၣ် အါ ဆီခိၣ်သွံၣ်ဒုသးလီၤ တတြူၢ်ညါမးရူၤလၢထံကီၢ်, ပှၤ ဒီးမ့ၢ်တၢ်ကဲထီၣ်ကဒီးသးဒီးယမိၢ်ယပၢ်ကလဲၣ်. နာ်က့န့ၣ် ဒီးအဝဲသးလီၤကတုၤန့ၣ် သ့ၣ်နီၣ်ထီၣ်အဖုသရၣ်မၤလိာ်လီၤ. တၢ်အံၤဒုး ယဖုသရၣ်ယသ့ၣ်ဒုးတဲဝဲဒၣ်လၢ ယကကွၢ်ဆၢၣ်မဲာ်တၢ်တခါဒီး နီၣ်ဂံၢ်တၢဒုးတၢ်ဝဲအံၤလီၤ သု ဆိကမိၣ်ဒီးလၢသး ဘျီဒီး အဝဲတဲဒၣ်မုၢ်ဂၤဖါတံၢ်သ့ၣ်ဧၢ, သုကွၢ်နီၣ်ယၤတဘၣ်ဧါ တဲဒၣ်. ကွၢ်နီၣ်နၤဘၣ် တဲ နအိၣ်ဒူနအိၣ်တဝီဖဲလဲၣ် တထံၣ်ဘၣ်နၤနီၢ်ခဲနီၢ်ခီ. သးအိၣ်ဒူတဝီလၢအဂုၤအဂၤဝဲဒဲး တဲဒၣ် သးအိၣ်ဒူတဝီဖဲအံၤဒီး နနတဲလၢ ဒိးဖုပှၢ်ဒိးမုၢ်ပှၢ်ခံဂၤတမျၢ်မၤသံအီၤန့ၣ်န့ၣ်မ့ၢ် ပှၤကိးမိၢ်ကိးပၢ်ဂီၢ်ဒ်လဲၣ် တဲဒၣ်. အသ့ၣ်ညါဝဲလံမး တၢ်အဒၢးဒီးကစၢ်ဒီးသ့ၣ်ညါလၢ တဲသဲးလၢကၢ်လီၤ. တဲဒၣ် ဒီးပှၤကိးမးလၢဆီခိၣ်သွံၣ်မိၢ်ဆီခိၣ်သွံၣ်ပၢ်န့ၣ် တဲဒၣ်. ဘျီဒီး အဝဲတဲဒၣ် တၢ်လၢဆီခိၣ်သွံၣ်မိၢ်ဆီခိၣ်သွံၣ်ပၢ်န့ၣ်န့ၣ် နတဲဝဲန့ၣ် အမဲာ်ထံလီၤတဘိတဘိမး တၢ်သ့ၣ်ညါလၢမိၢ်ပၢ်သံမး တၢ်လၢဆီခိၣ်သွံၣ်လၢအလဲၤမၤလိတၢ်န့ၣ်သါလီၤ. ဖဲန့ၣ်ဘျီဒီး ပှၤကွၢ်ဃီဖိမးဒီးအံၤ ဒီးဆီခိၣ်သွံၣ်တဂၤဒီး ဟဲက့ၤတုၤဒံးဒီး ဟဲက့ၤတုၤဒီးတုၤချုးန့ၢ်လၢအမိၢ်ပၢ်လဲၣ်. ဘျီဒုန့ၣ် ပှၤကိးလီၤဒူခိၣ်တဝီခိၣ် ဒူခိၣ်တဝီခိၣ်ဧၢ, အဲၣ်ဒုးဆီခိၣ်သွံၣ်ဖိဒိၣ် ဆီခိၣ်သွံၣ်ဒီးဟဲက့ၤတုၤလံ. တဝီခိၣ်ဟဲက့ၤလီၤဘျီဒီး ဖိဒိၣ်နၤလၢ် တဲ ယၤလီၤ. မၤလဲၣ် တဲဒၣ် သးမိၢ်သးပၢ်န့ၣ် တၢ်ဂ့ၢ်တၢ်ကဲထီၣ်သးဒီးဒ်လဲၣ် ဖိဒိၣ်ဧၢ တဲဒၣ် ဟဲက့ၤထီၣ် တၢ်အံၤဒုး ဒီးနမိၢ်နပၢ်တအိၣ်လၢၤဘၣ်အံၤ, မ့ၢ်နလဲၤဖံးလိ နလဲၤမၤလိတၢ်ဖဲလဲၣ်, ဖါတံၢ်ဒီးကပျဲလီၤဒူဖိတဝီဖိဒီးကမၢလဲၤပိာ်ကၠိနၤဒီးကလဲၤ ဒီးလဲၤတဘၣ်နီတလိၣ်ဒီး မၤက့ၤတသ့ မၤက့ၤတဘၣ်လၢၤဘၣ်. တၢ်အံၤဒုးနဘူၣ်ဂ့ၤတီၢ်ဂ့ၤဒံး တဲဒၣ်လၢ ခဲမုၢ်ဆ့ၣ်ဒုးတၢ် ဖါတံၢ်ကခူၣ်လီၤကွံာ်နမိၢ်နပၢ်လီၤ အံၤဒုးနဟဲက့ၤချုးန့ၢ်ဒံးနမိၢ်နပၢ်ကၠိဒံး, တၢ်လၢနမိၢ်နပၢ်န့ၣ် တမျၢ်အိၣ်နွံဂၤ တဲဒၣ် ဟဲနုာ်လီၤလၢဒူပူၤတဝီပူၤဒီး ဟဲတမျၢ်ဝဲနမိၢ်နပၢ်န့ၣ်န့ၣ် ဟံးဝဲတၢ်ဖိတၢ်လံၤ ကျိၣ်ဖိစ့ဖိ တၢ်ထူးတၢ်တီၤ တၢ်လၢဒိၣ်ပဒိၣ်ဒုးန့ၣ် ဟံးဝဲလၢာ် ဒီးဟံးဝဲလၢာ်ဒီးလၢာ် အဖိဒိၣ်တဲဒၣ် ကျီသံကွၢ်ဒီး နမိၢ်နပၢ်ခံဂၤအံၤဒီး ပမၤက့ၤတဘၣ်လၢၤအိၣ် ပကဘၣ်ပာ်ဖှိၣ်သးဒီးဒူဖိတဝီဖိဒီး ပဘၣ်မၤဘူၣ်မၤဘါထီၣ်က့ၤအီၤန့ၣ် တဲဒၣ်. ဆီခိၣ်သွံၣ်က့ၤထီၣ်ဒီးမဲာ်ထံဒီးမဲာ်နိက့ၤအိးထီၣ်ကွၢ်ဒီးမိၢ်ပၢ်သံ နာ်က့န့ၣ် တၢ်ဖုသရၣ်ယသ့ၣ်မၤလီၤဒီး နကတူၢ်ဘၣ် နကလဲၤခီဖျိဘၣ်အဃိသတးန့ၣ်န့ၣ် သူၣ်ဒိၣ်တဂ့ၤ သးဖျိးတဂ့ၤ သူၣ်အ့န့တဂ့ၤ သးအ့န့တဂ့ၤဒီး အဝဲမၤတဘၣ် ပာ်ဝဲဒၣ်လၢအတၢ်ဟဲဝံက့ၤလီၤဘျီဒုန့ၣ် အဝဲ သ့ၣ်နီၣ်ဟီၣ်ဂီၤဖဲန့ၣ်တဘျီ လီၤဒီးဒူခိၣ်တဝီခိၣ်သူၣ်က့သးပှၢ် ဟ့ၣ်ဂံၢ်ဟ့ၣ်ဘါဟ့ၣ်ဆူၣ်ထီၣ်က့ၤကီးသူၣ်သးလီၤဒီး အဝဲဆိကမိၣ်ဒီးအဖုသရၣ်ယသ့ၣ်လီၤဒီး မၤတဘၣ်ဘၣ် သးတၢ်ဟဲဝံလီၤ သးကဘၣ်လဲၤခီဖျိလီၤမး သးဘၣ်လဲၤခီဖျိလၢတၢ်သူၣ်ဂ့ၤသးဝါလၢတၢ်သူၣ်စူၤသးစူၤလီၤ. ဖဲန့ၣ်ဘျီဒုန့ၣ် အဝဲဆွါအံၤကီးမဲာ်ထံမဲာ်နိဒီး လုၢ်က့ၤထံလုၢ်က့ၤနိဘျီဒီး အဝဲအီၣ်က့ၤမ့ၤအီထံတၢ်တနၤန့ၣ် တၢ်တဲဝဲ ပှၤဒူဖိတဝီဖိ မၤလုၢ်အုၣ်ထါအိၣ်တကီတဲ ပိာ်ပိာ်တကီတဲတကီ တမၤပျၢၤတပျၢၤတပျၢၤတပျၢၤ မုၢ်ဝါ မုၢ်ဝါဘျီဒုန့ၣ် ပှၤလဲၤယီၢ်လီၤက့ၤဝဲအမိၢ်ပၢ်လီၤဒီး ပှၤလဲၤခူၣ်လီၤက့ၤဝဲ, ပှၤခူၣ်လီၤဘျီဒု ပှၤမၤဘူၣ်မၤဘါဝံၤဘျီဒု အဝဲ သဝီသးပှၢ်န့ၣ် တဲဒၣ် တဲဖိဒိၣ် ဆီခိၣ်သွံၣ်ဧၢ, တဲဒၣ်အံၤဒု နမိၢ်နပၢ်တအိၣ်လၢၤဘၣ်, နကအိၣ်လၢနဒၢးတဂၤဒု နအိၣ်တမုာ်ဘၣ်, တဲဒု နအိၣ်ဘၣ်လၢနမိၢ်လီၢ်နပၢ်လီၢ်ယၤအံၤဒု ဒ်လဲၣ်ဒ်လဲၣ်ဒု နဒၢးတဖျၢၣ်အံၤန့ၣ် ဖါတံၢ်တဲဖါတံၢ်ကမၢဒူဖိတဝီဖိဃိလီၤကွံာ်, ဒီးလဲၤအိၣ်က့ၤဒီးဖါတံၢ်န့ၣ် ဖါတံၢ်တၢ်ဘျုးဒိၣ်မးလီၤလၢနအဲၣ်ယၤနပာ်ယၤဒ် ဖိနပာ်ယၤဒ်လံၤဒီး နကအံးထွဲကွၢ်ထွဲန့ၢ်သးမိၢ်သးပၢ်ဒီး နကျဲၤတၢ်လၢအဂ့ၤကတၢၢ်အဃိသတးန့ၣ် တၢ်ဘျုးဒိၣ်မး. နာ်က့သးဝဲဒုန့ၣ်န့ၣ် ဒ်လဲၣ်ဒ်လဲၣ်ဒု သးမိၢ်သးပၢ်တ့ဃာ်ဒၢးတဖျၢၣ်လၢ သးထံၣ်လၢသးမဲာ် ဒီးအံၤဒု သးကအိၣ်လီၤ တဘၣ်တၢ်နီတမံၤ တဘၣ်ကိၢ်ဘၣ်ဂီၤတၢ်လၢသးဂီၢ်တဂ့ၤ, တဲသးပာ်သးသူၣ်သးပာ်သးသးသ့လီၤ. ဖဲန့ၣ်ဘျီဒုဒီး ဒူဖိသဝီဖိဒုဒီးတဲဝဲဒီး ဒူဖိသဝီဖိလၢ ဖိသၣ်ခွါတကျါန့ၣ်န့ၣ် ကဟဲမံစၢၤဝဲက့မး, တဘျီဒီးမၤတဘၣ်ဒီး ကွဲအိၣ်ဝဲတနံၤလီၤဒုး ပှၤတဃိလီၤဒၢးဘၣ်န့ၣ်, ဖဲန့ၣ်ဘျီဒုး မ့မ့ၢ်လၢဆီခိၣ်သွံၣ်န့ၣ်န့ၣ် အဝဲမုၢ်ဆ့ၣ်ထီၣ်တနံၤဘျီဒုးန့ၣ် ထူလီၤကွံာ်အဟံၣ်ဖိဃီဖိ ခွဲသိၣ်ခွဲပျီ မၤကဆှီဒီလီၤဝဲန့ၣ်န့ၣ်, မ့ၢ်လၢဟုဘုၣ်ဟုသးဒုးတၢ်အိၣ်လီၤမး တၢ်မျၢ်တကၠီၤကၠီၤလီၤလၢကျိၣ်ဖိစ့ဖိတၢ်ထူးတၢ်တီၤဒုး ကၠီတၢ်မနုၤမးတအိၣ်လၢၤဘၣ်. အဃိန့ၣ်န့ၣ် ပှၤ မ့မ့ၢ်လၢဆီခိၣ်သွံၣ်န့ၣ် နဘျီဒုးန့ၣ်န့ၣ် အဝဲဖိၣ်ဃဲဆၢခိၣ်လံ, တၢ်တဲဝဲဘျီဒုး ပှၤကိးက့ၤဝဲဒၣ်လၢ ဖိၣ်ဃဲဆီခိၣ်သွံၣ်, ဖိၣ်ဃဲဆီခိၣ်သွံၣ်န့ၣ် ဘျီဒုးန့ၣ် တၢ်တဲဝဲဒၣ် အဝဲအိၣ်အိၣ်အိၣ်ဝဲဘျီဒုး ပှၤထီၣ်ဘးညီ 3 လါ, ထီၣ်ဘး 3 လါလီၤဒီး ဝဲဆိကမိၣ်ဝဲလီၤသး အါ, တၢ်အံၤယမ့ၢ်အိၣ်ကဒုးတပ့ၢ်ဘၣ်, ယကဘၣ်ဟးဃုတၢ်ဖံး ယကဘၣ်ဟးဃုတၢ်မၤလီၤ. ယမ့ၢ်တဃုတၢ်ဖံးတၢ်မၤဒီး တပ့ၢ်ဘၣ်. ဘျီဒီး အဝဲတခီန့ၣ် အဝဲလဲၤလၢသဝီခိၣ်နၢ်ဘျီဒီး တဲဒၣ်တံၤဧၢ, အအံၤဒုး သးကပာ်တ့ၢ်သးဒၢးနီၣ် တနံၣ်ဖိခံနံၣ်ဖိဧၢ, သးကလဲၤဃုလဲၤမၤကၤ သးကလဲၤဃုကျိၣ် သးကလဲၤဃုစ့, ဒီးဒ်သိးသးမိၢ်သးပၢ်အိၣ်မူစၢၤသးလၢညါန့ၣ်န့ၣ် အိၣ်ဒီးကျိၣ် အိၣ်ဒီးပနၢ် အိၣ်ဒီးကသ့ၣ် အိၣ်ဒီးကဆီ အိၣ်ဒီး မ့မ့ၢ်လၢတၢ်လီၢ်တၢ်ကျဲဒၣ်တၢ်အိၣ်မး မ့ၢ်ဘၣ်ဃးလၢ အဝဲကသ့ၣ်ကဆီကျီၢ်ပနၢ်တမျၢ်ဆှၢပျၢ်ဒၣ် ပှၤပျံၤတမျၢ် ပှၤမၤဟူးတဘူၣ်နီတဂၤ တမျၢ်ဆှၢကၠီတၢ်မနုၤမးတအိၣ်လၢၤဘၣ်. အဃိသတးန့ၣ်န့ၣ် တဲဖါတံၢ်ဧၢ, ကွၢ်ထွဲန့ၢ်သးဒၢးနီၤ တဲဒၣ်, အဝဲ ကွၢ်ထွဲန့ၢ်သးဒီး ဒ်သိးနီၣ်သုတထီၣ် ဒီးသုတခဲဘူၣ်ခဲဘၢဂီၢ်တဂ့ၤ, အဝဲဒၣ်န့ၣ် သးကလဲၤဃုတၢ်ဖံးတၢ်မၤတဘျီ. အါ, ဖိဒိၣ်ဒီးသးလဲၤဖဲလဲၣ်, တလိၣ်လဲၤဘၣ်ဧၢ, တဲဒၣ်နမၤဒ်အံၤ နအီၣ်ဒ်န့ၣ်န့ၣ် နအီၣ်သ့နအိၣ်သ့လီၤမး တဲဒၣ်, အါ, တဲဒၣ်, အိၣ်ကါအံၤဒုးတသ့ဘၣ် တဲဒၣ်. သးကဘၣ်လဲၤဃုကျိၣ်ဃုစ့ဒီး သးကဘၣ်မၤထီၣ်မၤက့ၤကီ တကဲတမှဲၤမး, တၢ်တအိၣ်ကၠူအိၣ်ခိးလၢတၢ်နီတမံၤကါဒုးတပ့ၢ်ဘၣ်. အဘျီဒုဒီး အဝဲတဲဝဲဒၣ်ဒီး တံၤသဝီသးပှၢ်ဒီး တံၤသဝီ သဝီခိၣ်နၢ်ဒီး တတဲပိာ်တဲအါက့ၤဘၣ်ဒီး ဖိဒိၣ်ဧၢ, ကွၢ်လၢနၤလီၤတဲ, တၢ်လၢနမိၢ်တအိၣ်လၢၤ နပၢ်တအိၣ်လၢၤဒီး နအိၣ်ဒုးတၢ်တယုၢ်တညိနၤလီၤ. နမ့ၢ်ဃ့ၢ်မ့ၢ်ဟးလဲၤဖံးလဲၤမၤလၢပှၤဒူပှၤသဝီလၢကစီၤပၤခိၣ်ကစီၤပၤဝ့ၢ်ဒီး နသူၣ်ကဖှံနသးကဖှံ နသူၣ်ကမုာ်သးကမုာ်မး, တဘၣ်တၢ်နီတမံၤ ဖါတံၢ်ကွၢ်ထွဲသ့လီၤ နဟံၣ်တဖျၢၣ်တၢ်တအိၣ်နီတမံၤအိၣ်လီၤ ကွၢ်ထွဲဟံၣ်ဒီး နီၣ်မ့ၢ်ဟဲထီၣ်တမ့ၢ်ခဲဘံၣ်ခဲဘၢဒီး ပမၢဒူဖိသဝီဖိမၤကၢန့ၣ်န့ၣ် ဘၣ်တၢ်နီတမံၤ ဖါတံၢ်ကွၢ်ထွဲနၤလၢအဂ့ၤကတၢၢ်လီၤ. အၢ တၢ်ဘျုးလီၤ တဲဖါတံၢ်ဘျီဒုဒီး အဝဲကတဲာ်ကတီၤဒီးလီၤကျဲလီၤ မုၢ်ဆ့ၣ်တနံၤဘျီဒီး ဝံဒီးထၢၣ်ဝါပှၢ်သံဖျၢၣ်လွဲ လွဲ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 န့ၣ် တုၤဝဲဒၣ်လၢ ကစီၤပၤခူဝ့ၢ်သု တုၤလၢကစီၤပၤခူဝ့ၢ်ဘျီဒီး အဝဲလဲၤတုၤလၢ ကစီၤပၤပှၤခီတြဲၤဘျီဒီး ကစီၤပၤပှၤခီတြဲၤန့ၣ်တဲကဲ ခွါဧၢ နကလဲၤဖဲလဲၣ်. အါ တဲဒၣ် မုၢ်သ့ၣ်ခွါသ့ၣ် ကစီၤပၤပှၤခီတြဲၤဧၢ, သးကလဲၤလၢကစီၤပၤအိၣ်, သးကလဲၤကးကဝဲမ့မ့ၢ် တၢ်ဖံးတၢ်မၤမ့ၢ်ကလီၤဟိလၢသးဂီၢ်တမံၤမံၤဧါ, သးကလဲၤဃ့တၢ်ဖံးတၢ်မၤမး, သးဟဲဃုတၢ်ဖံးတၢ်မၤ. အၢ တဲဒၣ်ခွါဒီးနအိၣ်ခိးသု, တဲဒၣ်သးက့ၤသူဝဲဝါကစီၤပၤ. ဘျီဒုဒီး ပှၤခီတြဲၤလီၤက့ၤကးကစီၤပၤလီၤ တဲပှၤဟဲတဂၤ ကဲဃုတၢ်ဖံးတၢ်မၤမး တဲဒၣ်. ကစီၤပၤန့ၣ်ဒီးမ့ၢ်ကစီၤပၤလၢသူၣ်ဂ့ၤသးဝါမး တဲဒၣ်. အၢ ဒီးပျဲနုာ်အီၤမး တဲဒၣ်. ဘျီဒုဒီး ပှၤပျဲနုာ်ဝဲဖိၣ်ဃဲဆီခိၣ်သွံၣ်န့ၣ်, ဖိၣ်ဃဲဆီခိၣ်သွံၣ်အီၤဒုဒီး တၢ်ဖိၣ်ဃဲဆၢခိၣ်လီၤဒီး တၢ်ကူတၢ်ကၤဒုတဂ့ၤတဝါဝဲဘၣ်န့ၣ် ပှၤပျဲနုာ်လီၤဒီး အဝဲလဲၤတုၤလၢကစီၤပၤလီၤဒုန့ၣ် ဘါလီၤကစီၤပၤယိၤကျး, ဘါလီၤကစီၤပၤယိၤကျးဘျီဒုန့ၣ် တၢ်တဲဝဲဒၣ် ကစီၤပၤတၢ်အါ တဲဒၣ် ဖိဒိၣ်ခွါ, တၢ်လၢနၤတဂၤနအိၣ်ဒူနအိၣ်သဝီဖဲလဲၣ် တဲဒၣ်. အါ တံၤကစီၤပၤဧၢ, သးဝဲသးအိၣ်ဒူသဝီလၢန့ၣ်လၢန့ၣ်လီၤ. သးဝဲန့ၣ်န့ၣ် သးမ့ၢ်ဖိၣ်ဃဲဆၢခိၣ်လီၤ, သးမိၢ်တအိၣ်လၢၤ သးပၢ်တအိၣ်လၢၤဘၣ် တဲဒၣ်. အဃိသတးန့ၣ်ဒီး တၢ်တအိၣ်သွံၣ်အိၣ်ခိး တၢ်တအိၣ်လၢတၢ်နီတမံၤဘၣ်ဒီး သးဆိကမိၣ်ကဟဲ ဃ့ကွၢ်ဖံးကွၢ်မၤကွၢ်တၢ်လၢနအိၣ်မ့ၢ်တၢ်ဖံးတၢ်မၤမ့ၢ်တလီၤဟိလၢသးဂီၢ်နီတခါယၤ. အါ တဲဖိဒိၣ်, တၢ်ဖံးတၢ်မၤဒ်လီၤဟိမးတခါန့ၣ် တဲဒၣ်ဘၣ်ကွၢ်ကျီၢ်ဧဲ, အါ ဘၣ်ကွၢ်ကျီၢ်တဂ့ၤ ဘၣ်ကွၢ်ပနၢ်ဂ့ၤ တဘၣ်တၢ်နီတမံၤဖးဒံး, မ့ၢ်အိၣ်လၢသးဂီၢ်တခါန့ၣ်ဘၣ်လံ တဲဒၣ်. သးကမၤတၢ် ဒီးနၤတနံၣ်မး, တနံၣ်မ့ၢ်ပှဲၤထီၣ်ဘျီဒုန့ၣ် သးကက့ၤဟးဂၤဒီးဃီလၢသးဒူသးတဝီ, ဘၣ်တၢ်နီတမံၤဖိဒိၣ်, မ့ၢ်နမ့ၢ်သူၣ်ဆူၣ်သးဆူၣ် နမ့ၢ်သူၣ်အိၣ်သးအိၣ်တၢ်ဖံးတၢ်မၤန့ၣ်ဒီး သးပှၤကွၢ်ကျီၢ်ဒုဒီး အိၣ်တအိၣ်တဲဒၣ်နာ်က့ဒီးတၢ်ကျီၢ်ဒီး အါဒီးဘၣ်ကွၢ်တနၢၤဘၣ်, နမ့ၢ်ကွၢ်စၢၤတဂၤဒုဂ့ၤမး တဲဒၣ်အၢ ဖဲန့ၣ်ဘျီဒု အဝဲကစီၤပၤဒု မၢဝဲဒၣ်အခ့အပှၤလဲၤဆှၢဝဲဒၣ်လၢပှၤကွၢ်ကျီၢ်အကျါန့ၣ်, ဘျီဒုန့ၣ်န့ၣ် မ့မ့ၢ်ဖိၣ်ဃဲဆီခိၣ်သွံၣ်န့ၣ်န့ၣ် အဝဲလဲၤအိၣ်လၢ ပှၤကွၢ်ကျီၢ်အကျါန့ၣ်န့ၣ် မ့ၢ်ပှၤတဂၤလၢအခုးဖံးခုးမၤသူၣ်ဂ့ၤသးဝါနၤဧၢ ပှၤ အဝဲလဲၤတုၤဘျီဒုန့ၣ် ကျီၢ်ကရၢကပၤန့ၣ်န့ၣ်န့ၣ် အဝဲသူၣ်လီၤဖျးလီၤဒီးတၢ်မတၤမၤပှၤကွၢ်ကျီၢ်န့ၣ်န့ၣ် ပှၤ ပှၤကွၢ်ကျီၢ်ဖဲန့ၣ်ကျါ ဖါတံၢ်ကွၢ်ကျီၢ်ဖဲန့ၣ်ကျါန့ၣ် ပှၤတရၢကွၢ်ကဒီး ဖိၣ်ဃဲဆီခိၣ်သွံၣ်န့ၣ် ဖိဒိၣ်တဂၤဒုဒီးမ့ၢ် ညါမ့ၢ်ဘီၣ်ညါမ့ၢ်ကၢ်နာ်က့န့ၣ် မ့ၢ်ပှၤတဂၤလၢအသူၣ်ဂ့ၤသးဝါ မ့ၢ်ပှၤတဂၤလၢအခုးဖံးခုးမၤဧဲ တဲဝဲဒၣ်ဝဲဖီၣ်တ့ၢ်အီၣ်တၢ်ဒီးခုးပှၤန့ၣ်, ပှၤ ပှၤကွၢ်ကျီၢ်ဖဲန့ၣ်ကျါဒီး ပှၤသးနံၣ်အိၣ်လၢ 40 50 လဲၤလဲၤလီၤ. အဝဲဖီၣ်န့ၣ်န့ၣ် တဲဒၣ်အံၤ ဖါတံၢ်သ့ၣ်တလိၣ်ဘၣ်တၢ်ဖီၣ်တ့ၢ်အီၤ သးကဖီၣ်သုဝဲသုညါပှၢ်လံ. အၢ ဖိဒိၣ်ဒီးပဖီတကိးမၤတကိးအီၣ်တကိးလီၤယၤ တဲဒၣ်ပကဲကစီၤပၤပျဲၢ်ဒ်သိးသိးဒီး ဘၣ်နီတမံၤဘၣ်တဲ အဘျီဒုန့ၣ်န့ၣ် အဝဲကွၢ် ကွၢ် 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 ကွၢ်ဝဲကျီၢ်န့ၣ်န့ၣ် ပှၤ ဘူးလၢတၢ်ကယီထီၣ် တၢ်ယီထီၣ်သီယဲန့ၣ်မး, တၢ်ကဆှဲထီၣ်ကဆှီထီၣ်လံ. တၢ် တနံၤတခီန့ၣ်န့ၣ် တၢ်တဲတၢ်မျၢ်နွံဂၤန့ၣ်န့ၣ် အဝဲဟဲလီၤဃုသ့ၣ်ညါတၢ်လံ. ဟဲလီၤဃုသ့ၣ်ညါ ဃုသ့ၣ်ညါဘျီဒီး သ့ၣ်ညါဝဲကစီၤပၤန့ၣ်န့ၣ် အဘုၣ်ဝဲဒၣ်ကျီၢ်န့ၣ် ဒီဒူၣ်ဒီထၢ, ဒီးဖဲန့ၣ်န့ၣ် ပှၤကွၢ်ကျီၢ်ဖိန့ၣ်အိၣ် သ့ၣ်ညါဃုသ့ၣ်ညါဝဲလီၤတံၢ်လီၤဆဲးလီၤဒီး မုၢ်ဟါပှၤက့ၤစၢက့ၤကျီၢ်ဖဲန့ၣ်ဖဲန့ၣ်ဖဲန့ၣ်န့ၣ်, ကဃုသ့ၣ်ညါလီၤဒီး က့ၤခွဲးတၢ်အံၤလိာ်သးဘျီဒီး ကဲ ဒီးပကလဲၤလီၤတမျၢ်ကစီၤပၤ အပှၤကွၢ်ကျီၢ်တကျါန့ၣ်လီၤ. ပကလဲၤဖီၣ်ကျီၢ်မနုၤတနၤဃီန့ၣ် ပကဆှၢထီၣ်က့ၤလၢပယၤခးလီၤဒီးတၢ်ကျီၢ်ဒီးမုၢ်ဟါဘၣ်စၢက့ၤအီၤဧဲ, ကျီၢ်န့ၣ်တၢ်အိၣ်ဘၣ်လၢအဒုလၢကယၤန့ၣ် ဒီးပှၤကွၢ်ကျီၢ်အိၣ်တဘျုးဂၤဖိက့ၤ, မ့မ့ၢ်တမျၢ်တဒူၣ်န့ၣ်ဒုးအိၣ်နွံဂၤ, အိၣ်နွံဂၤန့ၣ်န့ၣ် အဝဲဒၣ် ဒီးလၢနွံဂၤဟီန့ၣ် special လၢအဟးတမျၢ်တၢ်ဖီၣ်န့ၢ်ပှၤဒူဖိတဝီဖိန့ၣ် ကွဲဝဲ ကွဲန့ၢ်ဝဲဒၣ်လၢကဟဲတမျၢ်ဝဲကစီၤပၤအကျီၢ်န့ၣ် လၢတနၤဃီဆှၢဝဲကလၢာ်အဂီၢ်န့ၣ်န့ၣ်, အဝဲတဂၤဒီးန့ၣ်န့ၣ် ကွဲဝဲဒၣ်အပျဲၢ်န့ၣ် အဂၤ 10, ဂၤ 10, ဂၤ 10, ဂၤ 10 န့ၣ်န့ၣ် ဒီးပှၤနွံဂၤဒီးပှၤ 70 ယၤန့ၣ်ဘျီ, နာ်က့န့ၣ်န့ၣ် ပှၤ 70 န့ၣ်ဒုန့ၣ် တမ့ၢ်လၢ ဟးတမျၢ်တၢ်ဘၣ်, အဝဲန့ၣ်န့ၣ် တမျၢ်တဂၤန့ၣ်န့ၣ် control ဝဲနံၣ်အဂၤ 10 န့ၣ် တၢ်ဟူးတဘူၣ်လဲၤတဘူၣ်က့ၤတဘူၣ် အတၢ်ဘၣ်ပိာ်ခံဒီးပိာ်ခံလီၤအဝဲန့ၣ်, တမျၢ်တကျါန့ၣ် ပံးမးတဝဲက့ၢ်ဃ့ဒီဂၤန့ၣ် ပံကျၢၤက့ၤလီၤ တမျၢ်တကျါန့ၣ် ပှၤပျံၤဘၣ်ဖုးဘၣ်လီၤ. တနၤဃီန့ၣ်န့ၣ် တၢ်တဲဝဲဒၣ်လၢဟးတမျိးမျၢ်လၢစီၤပၤန့ၣ် နၢ်ဟူဝဲ ဟးတမျိးတမျၢ်တၢ်လၢကါဃၢန့ၣ်န့ၣ် သီၣ်ထီၣ်သဲထီၣ်န့ၣ် နၢ်ဟူဝဲ နာ်က့န့ၣ် အဝဲဒုးသ့ၣ်ညါဝဲဒၣ်ပှၤကွၢ်ကျီၢ်လၢန့ၣ် တဲဒၣ်သုမ့ၢ်ကွၢ်ကျီၢ်ကွၢ်မနုၤန့ၣ် တဲဒၣ်ပလီၢ်သူၣ်ပလီၢ်သးတဲဒၣ်, အအံၤလၢမၤဃးဒီးဃဲၤဒီးဘီဒီးဘီဒီးနး ဒီး သိဖိဝၣ်ဖိ တမျၢ်မ့ၢ်ဟဲန့ၣ် တဲဝဲခးဒီးဘျီန့ၣ် ပစီၤပၤန့ၣ် မၤလၢဒီးမိၢ်ဖးဒိၣ်တဘ့ၣ်, အဝဲန့ၣ်တမျၢ်မ့ၢ်နုာ်လီၤန့ၣ် ဒိတၢ်ကျီဝဲ မိၢ်တဘ့ၣ်န့ၣ်န့ၣ်, အဝဲန့ၣ်ကစီၤပၤခ့ပှၤသုးမုၢ်သံၣ်ဘိဒီးကလူးတိစၢၤပြဲးစၢၤမး သံလီၤနဲလီၤဝဲကနၤ, ဘၣ်ဆၣ်သနာ်က့န့ၣ် တၢ်လၢဖိၣ်ဃဲ ဆီခိၣ်သွံၣ်န့ၣ် တဲဒၣ်တ့ကစီၤပၤဧၢ, တဲဒၣ်ဘၣ်ကိၢ်ဘၣ်ဂီၤတဂ့ၤ, ကမျၢ်န့ၣ်လဲၤဒၣ်လၢအကျဲအကပိာ်လီၤ, အမ့ၢ်ဟဲလီၤဒုးတလိၣ်ဘၣ် တဲဒၣ်. တမ့ၢ်န့ၣ်အီၤဒီးကစီၤပၤတပာ်သူၣ်ပာ်သးလၢနီတမံၤဘၣ်န့ၣ်, ဒီး တသ့ၣ်ညါတထံၣ်ဘၣ်ဝဲ ဖိၣ်ဃဲဆီခိၣ်သွံၣ်အတၢ်ဟူးတၢ်ဂဲၤနီၤ ဒီးအဖိၣ်ဃဲလီၤဒီး မုၢ်ဆ့ၣ်မုၢ်ဂီၤလီၤန့ၣ် ပာ်ပနီၣ်ဝဲဒ်န့ၣ်ဘျီဒီး ကစီၤပၤတဲအါ ဆိကမိၣ်က့ၤတဂ့ၤ ဖိဒိၣ်ဖိၣ်ဃဲတဲ, တမျၢ်တကျါအံၤ တမျၢ်ဒူတမျၢ်ဃိတမျၢ်တပံမၤလၢကျၢၤ, ပံကျၢၤဒၣ်ဝဲတဲတဘၣ်နီတမံၤဧါတဲ, အဝဲတဲလီၤဝဲဒ်န့ၣ် အိၣ်တနၤန့ၣ် တၢ်တဲဝဲတဖဲဖးဖီမုၢ်န့ၣ်န့ၣ်, တမျၢ်နွံဂၤန့ၣ် နုာ်လီၤဒီးကျီၢ်ကရၢန့ၣ်န့ၣ် တဘျုးဖျၢၣ်ညါ, ပဂီၤကးဝဲဟဲက့ၤဘီနုာ်ဝဲလၢကရၢပူၤန့ၣ်န့ၣ်, ကၢလီၤဝဲဒၣ်လၢ အဂၢၤန့ၣ် တဖျၢၣ်တဖျၢၣ်တဖျၢၣ်န့ၣ်န့ၣ်န့ၣ် တဲဒၣ်တၢ်အိၣ်ဘၣ်ဖျၢၣ်လၢဆံညါ ကျီၢ်အကရၢန့ၣ်, နာ်က့န့ၣ်န့ၣ် ပှၤတဖျၢၣ်ဒီးပှၤအိၣ်, ပှၤအိၣ် ပှၤကျီၢ်ဖိကျါန့ၣ်န့ၣ် ကၢက့ၤကျီၢ်ကၢကမျၢ်န့ၣ်န့ၣ် အိၣ်ဒီးဒဲဖိဂၤဖျၢၣ်ဂၤဖျၢၣ်ဖျၢၣ်န့ၣ်န့ၣ်, ဘျီဒ်န့ၣ် မ့မ့ၢ်လၢ တၢ်တဲဝဲဒၣ် အကတၢၢ်လၢအံၤပာ်တဖျၢၣ်န့ၣ်န့ၣ် အဝဲ ဖိၣ်ဃဲဆီခိၣ်သွံၣ်န့ၣ်န့ၣ် အိၣ်ဝဲဒၣ်ဖါတံၢ်တဂၤ, မ့ၢ်လၢတၢ်ဖီအီၣ်မ့ၤဖီအီထံန့ၣ် မၤဝဲတအီၣ်မ့ၤန့ၣ်တပူၤဃီလီၤ. ကစီၤပၤတ့ခါန့ၣ်အီၤဒီး တၢ်ဖီအီၣ်လီၢ်တၢ်အီၣ်မ့ၤလီၢ်န့ၣ်န့ၣ် ကကနၤနၤန့ၣ် ဘၣ်အီၣ်ဖှိၣ်ဖဲန့ၣ် ဘၣ်မၤဖှိၣ်ဖဲန့ၣ်လီၤ. ဘျီဒ်န့ၣ် တၢ်တဲဝဲတနၤန့ၣ်န့ၣ် ပှၤ ဖိၣ်ဃဲဆီခိၣ်သွံၣ်န့ၣ် မံတနံၤဘၣ်နၤဧၢ, မံနီၤဒီးမ့ၢ်လူၤကူၣ်လံကဲလဲၣ် မ့ၢ်တၢ်တဟးမ့ၢ်တၢ်ဘၣ်လဲၣ်ဖးဒံး, ယမံနီၤဒီးယမံနီၤတမုာ်, ယဆံးနီၤဒီးယဆံးနီၤတမုာ်, ယဆၢဒီးယဆၢဒီးတမုာ် မ့ၢ်အဘၣ်လဲၣ်တဲဖးဒံး, ဒီးပသ့ၣ်ညါတဲဖိဒိၣ် ဘၣ်လၢမုၢ်ဆၢလါဆၢတဘျီတခီၣ်န့ၣ် ပကဲပှၤကညီန့ၣ်န့ၣ် ပမံတနံၤဘၣ်အိၣ်က့ၤမးတဲဒၣ်. တဲသကိးဒၣ်ဒီဖိတဖၣ်တက့ၢ်န့ၣ် နံၤနိၤ နံၤနိၤဘၣ်လၢ 9 နၣ်ရံၣ် 9 နၣ်ရံၣ်ဘျီဒုန့ၣ် တထံၣ်ဃီန့ၣ် တမျၢ်နုာ်လီၤတထံၣ်ဃီန့ၣ်န့ၣ် ပှၤအိၣ်လၢဒဲတၢ်မဲာ်ညါကျါဒုန့ၣ် အိၣ်ထံၣ်ဝဲတမျၢ်ဟဲလီၤဘျီဒုန့ၣ် တၢ်တၢ်ဃဲၤဒီးဘီဒီးနးဒီးသ့ၣ်နးဘၣ်ပျိ ပျိပာ်ဒီးထူထါ ထူထါ အိၣ်လၢန့ၣ်တကျါဒုန့ၣ် ပျဲတၢ်ဟဲကဲက့ၤဖိဂီၤဝဲဒၣ်လၢ ဖိၣ်ဃဲဆီခိၣ်သွံၣ်တပၤန့ၣ် ပှၤဝဲတဲဖါတံၢ်ဧၢ တဲတၢ်တၢ်တခါဒု ဘၣ်ဒီတမျၢ်သု တဲဒၣ်တၢ်အံၤဒုသီၣ်ရၤလံ လီၤဒုန့ၣ် ပှၤကဲက့ၤကီးလီၤတဲဖါတံၢ်သ့ၣ် သုဘၣ်လဲၣ် တဲဒၣ်သုထံၣ်တၢ်မနုၤလဲၣ် တဲအံၤတမျၢ်နုာ်လီၤလံ ဖိဒိၣ်မၤဒ်လဲၣ် လ့ၣ်ပာ်နကံဒီးနကံဒီးတပၢ တၢ်ပာ်ဂၢၢ်ခါတၢ်လူၤခိၣ်ဝဲတဲဒၣ် အိၣ်ဝဲဒၣ်ကျဲနုာ်လီၤတဘိဒီး ဒီးဟးခီလီၤဒုဒီး ပှၤလ့ၣ်ထိၣ်လ့ၣ်လိ ပှၤကွၢ်ကျီၢ်ကွၢ်မနၢ်ဖိ ပှၤကွၢ်ကျီၢ်ဖိကျါန့ၣ်ဒီး ဃ့ၢ်ထီၣ်ဟးလီၤဒီး တၢ်န့ၣ် တၢ်ဖဲ 8 နၣ်ရံၣ် 9 နၣ်ရံၣ် တကးဒံးတြဲၤတဝၢ်က့ၤဘၣ်တဲဒၣ်. တမျၢ်နွံဂၤနုာ်လီၤတထံၣ်ဃီန့ၣ် ဃါဒီးန့ၣ် ထီဒီးနါသီၣ်ချ့ ခါ ခးပီၤပၠးဒီး တ့ၢ်လီၤန့ၣ် တူၢ်တၢ် တူၢ်တၢ်န့ၣ် ပှၤ ဖဲန့ၣ်ဘျီဒုန့ၣ် ပှၤမ့ၢ်ဖိၣ်ဃဲဆီခိၣ်သွံၣ်ဒ်တဲမုၢ် ဖါတံၢ်သ့ၣ်ဧၢ တဲဒၣ်အိၣ်ဖဲအံၤတဲ တဘၣ်စံၣ်နီတဂၤတဂ့ၤတဲ ယကလဲၤကွၢ်တထံၣ် တမျၢ်ဒီးတမျၢ်ဒီးမ့ၢ်အီၣ်တအိၣ်အီတအိၣ်ဒီးဖံးအီၣ်မၤအီၣ်မး တဘၣ်ဟးတမျိးအီၣ် ဘၣ်တဟးတမျၢ်အီၣ် အိၣ်ခိးဖဲအံၤတဲ တဘၣ်စံၣ်ဘၣ် သုစံၣ်နာ်က့န့ၣ်န့ၣ် သုထီၣ်တၢ်တပာ်ဘၣ် တၢ်ကစီၤပၤဒိၣ်ဝဲကကနနဒီး အဃိန့ၣ်အိၣ်ဖဲအီၤတဲ ပကလဲၤကွၢ်ဆၢၣ်မဲာ်တက့ၢ် အဖိဒိၣ်ဧၢ လဲၤတဂ့ၤဃုလၢကျဲ ပကစံၣ်ထီၣ်ဃီ နတစံၣ်ထီၣ်န့ၣ် နသံလၢာ် တၢ်လၢတမျၢ်တခါအံၤန့ၣ်န့ၣ် ကစီၤပၤတဝဲအါ ဒူဃိ ပံကျၢၤ တဲဒၣ် အတဘၣ်တၢ်နုာ်မးဖါတံၢ် မ့ၢ်တဲသုအိၣ်ဖဲန့ၣ်အိၣ် ဖဲန့ၣ်ဘျီဒုန့ၣ် ပှၤ ဖိၣ်ဃဲဆီခိၣ်သွံၣ်လဲၤက့ၤလီၤမး ဖြီဖြီဖြီလၢန့ၣ် တမျၢ်နွံဂၤဒုန့ၣ် ဟဲတၢ်လီၤလၢကျီၢ်ရၢဘျီဒုန့ၣ် ထီလၢကျီၢ်ရၢဘျီန့ၣ် ဝၣ်ဃီဖီၣ်ဃီကျီၢ်န့ၣ် ကဲထီၣ်ဝဲဒၣ်ပျံၤန့ၣ် တဒု တဒု တဒုန့ၣ်န့ၣ် ပှၤကိးဃီဒီးလၢပှၤလၢ ဟဲကွဲကျါန့ၣ်မး ဒီးလၢ ကမူၤထီၣ်ကျီန့ၣ်, ပှၤ တဖိၣ်ဃဲဆီခိၣ်သွံၣ်န့ၣ် ကလုၢ်သီၣ်ထီၣ်ဒံးအီၤနီၤ, ခးအူဒီးနါခရံလၢဒီး, ဝဲ, သုဟဲမၤပလဲၣ်တဲဒၣ်, သုဟဲလၢမုၢ်ခံး သုဟဲလၢတၢ်နါဒီး သုဟဲဃဲၣ်လီၤလၢပှၤကျိာ်, မ့ၢ်သုဘၣ်မလဲၣ်တဲဒၣ် သုမ့ၢ်တၢ်မနုၤလဲၣ်. အိၣ်တမျးလၢအခိၣ်တဂၤန့ၣ် ကဲ, တဲဝဲဒၣ်ပှၤဟဲလီၤတဂၤန့ၣ်န့ၣ် တဲဝၣ်ဃီၤစ့ဂ့ၤတဲဒၣ်, ဝၣ်ဃီၤစ့ဂ့ၤလီၤဒီး တၢ်ပှၢ်ဖဲန့ၣ် တမျးလၢအကျါတဂၤဟဲစ့ၢ်ကီးဘျီန့ၣ် စ့ၢ်ကီးန့ၣ် ကီဒီးဖိၣ်ဃဲဆီခိၣ်သွံၣ်န့ၣ်, ဖိၣ်ဃဲဆီခိၣ်သွံၣ်န့ၣ် စီၣ်ထီၣ်စီၣ်လီၤစီၣ်ထီၣ်လီၤန့ၣ် ကျီတဘၣ်နီတထံၣ်ဘၣ်နၤဧၢ, ကျီတဘၣ်တဘၣ်လီၤဒီး ဖိၣ်ဃဲဆီခိၣ်သွံၣ်န့ၣ် သဲတထံၣ်န့ၣ်န့ၣ် ဘၣ်ကိာ်ဘိန့ၣ် တိၢ်ထီၣ်ခိၣ်လီၤဃံလီၤတဲာ်ကျိလီၤ ကျိမုၢ်ကျိကျိမုၢ် ကၢ်တဂၤလီၤဃံဘြီ ဝဲလၢအဝဲဃုကတဲဒၣ်ဟဲ တဲဝဲဒၣ် အဝဲသရၣ်ဖးဒိၣ်ဧၢ တဲဝဲဒၣ်ပှၤတဂၤသံဒံး တဲဝဲဒၣ်ပှၤကျီဝဲ တဲဝဲဒၣ်မ့ၢ်ကိးမးဒီးဆဲးလၢတခါသု ဒီးတံၤလီၤပျီၢ်ထါမဒုမတၤ အိၣ်ပှၤခးဃီန့ၣ်န့ၣ် သီၣ်ညီမးကျဲကျါ ကျဲကျါ ဝဲဒီးပှၤတဂၤခးတပိာ်ဝဲ တဲဒၣ် အဟ့ၣ်နမးတဘၢလၢ ဃုဂၤန့ၣ် ဟဲကဲအံၤဂီၤန့ၣ်ထံၣ်ဂီၤန့ၣ် ဝဲဝဲဒၣ်ဖိၣ်ဃဲဆီခိၣ်သွံၣ်န့ၣ်ဝးနၤ ဝဲဝဲဖိၣ်ဃဲဆီခိၣ်သွံၣ်ဝးလီၤဒီး ဖိၣ်ဃဲဆီခိၣ်သွံၣ်ဒုး တဲဒၣ်တမ့ၢ်ဘၣ် တဲဒၣ် ဖါတံၢ်သ့ၣ်ဧၢ တဲဒၣ်တဘၣ်မၤတၢ်အၢ တဘၣ်မၤတၢ်သီဒံးတဂ့ၤ တဲဒၣ်သုဝဲယၤနာ်က့န့ၣ် တမ့ၢ်လၢသုမၤယၤနံၣ်ဘၣ် တဲဒၣ် အအံၤက့ၤကွံာ် တချုးလၢတၢ်စဲၤခံဒံးဘၣ်န့ၣ်န့ၣ် သံတဂၤလံ သးသးတမုာ်ဘၣ် တဲဒၣ်သးတအဲၣ်ဒိးမၤသံ သးတအဲၣ်ဒိးမၤဝီတၢ်ဘၣ် လၢခိၣ်တဂၤဟဲ နကကဲထီၣ်ကစီၤပၤပျဲၤမုၢ်ဆ့ၣ်မုၢ်ဂီၤ နကဒူထီၣ်ဃါထီၣ်တဘၢဘၢန့ၣ်မ့ၢ်လဲၣ်နၤ လၢဖုဂီၤန့ၣ်န့ၣ် ပှၤ ဖိၣ်ဃဲဆီခိၣ်သွံၣ်စီၣ်တထံၣ်န့ၣ် ခးပာ်အုးဂီၤဒီးခီၣ်န့ၣ် အဖီလၢဖီညီဝဲအိၣ်ဘၣ်အူလၢန့ၣ်န့ၣ် ဝဲ တဲဝဲဒၣ် အသရၣ်ဖးဒိၣ်အဖျီတဂၤဝဲ အဝဲ ယဲၢ်ဂၤဟဲစ့ၢ်ကီးန့ၣ် လၢဟဲစ့ၢ်ကီးန့ၣ် ဖိၣ်ဃဲဒ်န့ၣ် မၤဒ်လဲၣ် ဖိၣ်ဃဲတၢ်န့ၣ် အစုတီၢ်တပၤလီၤတဲဘၣ်အိၣ် ပှၤကိးပသူကၠဲဒီးလၢတၢ်ကျၢၤ ဟဲကီးတဂၤတၢ်စုတီၢ်တပၤလီၤတဲ ကိးပသူကၠဲဒီးတၢ်ကပၤ တၢ်ဝဲမ့ၢ်ပှၤယဲၢ်ဂၤန့ၣ်န့ၣ် စုတီၢ်တဂၤတပၤ ဘျီဒုးပှၤမ့ၢ်လၢခိၣ်ဒီးဂီၤဒီးကိးအ့ကိးအိၣ်ကိးစူၤကိးကၠါညီယဲၢ်တဲ ပှၤကိးဝဲပျဲၢ်ယဲၢ်ဂၤဒုး ထွဲဒီးလံနၤ စ့ၢ်လံနၤဧၢ, ဘၣ်ဒီးအဝဲဟဲကဲဃီၤန့ၣ်ထံၣ်ဃီန့ၣ် ထီဒီးနၤနၤန့ၣ် ခရံဒီးတဂၤအံၤ ဟ့ၣ်နၤတဂၤမ့ၢ်တဘၢဘၢန့ၣ်ညါတဲဒၣ်, အါ တဲဖါတံၢ်က့ၤစံၣ်ထီၣ် တဲနတကိးက့ၤစံၣ်ထီၣ်လံတဲဒၣ်, ခဲကနံၣ်န့ၣ် ယကျီယကွၢ်မ့ၢ်တချုးကဘၣ်လၢနကိာ်ဘိ, မ့ၢ်ဘၣ်လၢနကိာ်ဘိနကသံ, ပတမလၤတၢ်နံၣ်ပှဲၤလါပှဲၤတၢ် ပတဘၣ်တၢ်နီတမံၤနီတဘျီဒီး, ဒီးထီၣ်လၢနၤတဂၤမ့ၢ်နကပ့ၢ်ဆ့ဘၣ်လဲၣ် ဟဲကၠဲအံၤဂီၤလၢကၠဲအံၤဂီၤန့ၣ်န့ၣ်တဲဒၣ်, ဖိၣ်ဃဲတၢ်တထံၣ်န့ၣ်န့ၣ် ဘၣ်ဝဲခီၣ်န့ၣ် တိၤပာ်လီၤဃဲၤပရီနၤ ကိးပာ်သူယၤဘျီန့ၣ်န့ၣ် က့ၤစံၣ်ထီၣ်တဲဒၣ် နတစံၣ်ထီၣ်ဘၣ်ဒီး ပှၤ တၢ်အံၤလိၣ်တကဲလီၤ သးကျီတၢ်တခါအံၤန့ၣ် မ်လၢ သးကျီတၢ်န့ၣ်န့ၣ် ဘၣ်ဒံးလၢနခီၣ်လီၤ တဲဒၣ် မ့ၢ်ဘၣ်လၢနတီၤဖၢဒုး နဒွးဘၣ်နသံဝဲန့ၣ်, ပှၤ မ့ၢ်လၢအဟဲကိးပှၤဒူဖိတဝီဖိလၢကမူထီၣ်ကျီမူထီၣ်ပနၢ်ကျါဒီး ထံၣ်ဝဲဒၣ်လၢတမျၢ်ကျါဒီး စုတိၢ်ခီၣ်ထိၣ်ဘျီဒီး ကၠဲတထံၣ်န့ၣ်န့ၣ်န့ၣ် တၢ်ဒၢပံလၢ ပှၤ မ့မ့ၢ်လၢတမျၢ်ခိၣ်တဂၤဒ်န့ၣ်န့ၣ် ပှၤ တၢ်ပျုၤဝဲသၢခီခီန့ၣ်န့ၣ် ခီၣ်တိၢ်တပာ်လီၤန့ၣ် ကူကါ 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 ကူကါန့ၣ် ကဲထီၣ်တၢ်လၢတၢ်ကျီလၢ ဟဲ မၤစၢၤဒီး ခိးယဲၢ်သု အါ ခိးတချုးလၢၤဘၣ် လၢန့ၣ်သၢဂၤဒီးစုတိၢ်တဂၤ ယဲၢ်ဂၤစုတိၢ်တဂၤတပာ်နၤစံၣ်ယၤစံၣ်ယၤလီၤန့ၣ် ဖိၣ်ဃဲဆီခိၣ်သွံၣ်တကွၢ်ထွဲက့ၤ နစံၣ်တဘၢသၢခီခီလဲၣ် ဘျီညါအံၤ နတီၢ်ဘၣ် ဘျီဒုးန့ၣ် ဖဲန့ၣ်ဘျီဒုး ဖိၣ်ဃဲဆီခိၣ်သွံၣ်န့ၣ် တၢ်စံၣ်ဒီးလၢာ်ဘျီဒုး နကနၣ်ဃုာ်ဘၣ်ဝဲ တဲဒီးမၤသံအီၤမးနီၢ်နီၢ်န့ၣ် ဘျီဒုး လဲၤတီၢ်ဂံၢ်ဒီးဝဲအကျီသံဂၤလီၤ ကၠီအုးဒီးတၢ်ကျၢၤလီၤ ကးတ့ၢ်ဂၤကျဲခီလီၤဘျီဒုး ဟဲက့ၤကိးဖြီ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 ဘျီဒုး ကိးဟၢဘၣ်လံ ဖါတံၢ်ကိးဆၢဘူၣ်ဝဲလံ ဖါတံၢ်လၢန့ၣ်ကျါဒုးတၢ်အံၤအံၤ ကြၢးလီၤအိၣ်မးလၢဂၢၤခီၣ်ထံးန့ၣ် ဘံၣ်ပျါတၢ်သးမးကသးသီၣ်တဘူၣ်လၢၤဘၣ်န့ၣ် ပ ဖိဒိၣ် ဖိၣ်ဃဲဆီခိၣ်သွံၣ်အီၤကဲတုၤလၢဒဲဖျၢၣ် ဒီးဖါတံၢ်ကျါလဲၤဘျီ ဟီ ဖါတံၢ်သုလဲၤဖျဲၣ် ဘျီဒုးပှၢ်တဲလိာ်သးဟ့ၣ် တၢ်အံၤဖိဒိၣ်ဆီခိၣ်သွံၣ်လဲၣ် အကလုၢ်ကျါနၤ ကိးဆၢ အကိးဆၢမ့ၢ်လၢတမျၢ်သံတဲဒၣ် ပှၤန့ၣ်ဒၣ်လဲၤဃီတဂၤ ပှၤဒီဒူၣ်ဒီထၢသံလံ အဝဲတဂၤတဲ အမ့ၢ်ဘၣ် ပှၤကိးဒီးကျါဖိဒိၣ်ဝဲ ဖါတံၢ် သုလဲၤစံၣ်ခိၣ်သူဖျဲၣ်တဲဒၣ် ဟဲကဒီးတဲတမျၢ်န့ၣ် စံၣ်ကၠီလံတဘၣ်ကိၢ်ဘၣ်ဂီၤလၢသု လၢကျါတဂၤလီၤဒုး ကနၣ်ဝဲပှၤကိးတဂၤဒုး ဖိဒိၣ်ဖိၣ်ဃဲဆီခိၣ်သွံၣ်လဲၣ် ဟၢ ဖိဒိၣ် ဟၢ နၤ ဒီးယၤလီၤ သုလၢဖျီၣ်လံယဲၢ်တဲ ဟဲက့ၤဃီသု တၢ်ခံးကဒီးတၢ်ကပီၤသူလ့သူလ့ဘျီဒုး ဖိၣ်ဃဲဆီခိၣ်သွံၣ်မၤကဲလီၤမၤမံအိၣ်လၢတၢ်ပျီတပူၤန့ၣ်ဘျီဒုး ကွၢ်ဒီးဖိဖါတံၢ်ဧၢ ဟဲက့ၤလံဟီ ဟဲက့ၤဃီကွၢ်စုာ်စုာ်ကွၢ်လ့ၤလ့ၤကွၢ်ဒီးမ့ၢ်ကဲဃဲနၤဒီး ဖိဒိၣ်ဖိၣ်ဃဲဆီခိၣ်သွံၣ်ဒီး ဖိဒိၣ်မၤလီၤ အမၤဒ်လဲၣ်တဲတမျၢ်တခါအံၤဒုး နာ်က့သးဆိကမိၣ်တမ့ၢ်တကမၣ်တၢ်ချၢဒုးကအိၣ်ဖးရၤတဲဖါတံၢ် ဘၣ်မနုၤလဲၣ်န့ၣ်န့ၣ် သးကျီဘၣ်တကျါန့ၣ်န့ၣ် စုတိၤခီတိၤကဲစံၣ်တီၢ်န့ၣ် နကနၣ်တၢ်ချၢစံၣ်တီၢ်ညီရူၤရူၤပာ် တၢ်ချၢဒုးတၢ်ကအိၣ်ဖးရၤတဲ နမ့ၢ်တၢ်ချၢကျါမ့ၢ်တမျၢ် တမ့ၢ်တမျၢ်ဘၣ် မ့ၢ်တမျၢ်ကျါဖီၣ်ဝဲဒီး မ့ၢ်အီၤကုၢ်အီၤဝဲကၢ်န့ၣ်ဟီဒုး တီၤတဘၣ်ယံၤဘၣ်တဲဒၣ် ဒီးလဲၤက့ၤဖျိဖျိဖိဒိၣ် အတၢ်က့ၤစံၣ်ကၠီန့ၣ် တဲအခိၣ်တဂၤဒီးတၢ်ခီၣ်တိၤပာ်စံၣ်ဝဲသၢခီၣ်ခီၣ်န့ၣ် သးကွၢ်ထွဲခံသးကိးနံၤတချုးတဲဖါတံၢ် နကနံၤထီၣ်ဒီးဖိဒိၣ်လ့ဟီ တၢ်စံၣ်လီၤလဲၤအံၤလီၤလဲၤကၠီလံဒီး နကနံၤထီၣ်ဒီး ဒီးမ့ၢ်တဲဖါတံၢ် နာ်က့သးကျီသံတဂၤ သးစုဒီးမၤတၢ်ချၢန့ၣ် တဲလဲၤကွၢ်ခဲမုၢ်ဆ့ၣ်လီၤတဲ ဘၣ်က့ၤကွၢ်အံၤလီၤလၢကျီမနၤဟီ တၢ်ဃဲၣ်လီၤကျီတကျါအံၤမ့ၢ် ခဲက တဘျၢၣ်လီၤဒီးသးတဲတဲ ဘျီဒီး န့ၣ်ဘျီဒီး ဖိၣ်ဃဲဆီခိၣ်သွံၣ်အီၤဒီး ကဘၣ်လဲၤစၢၤဖါတံၢ်ကျါ ဖါတံၢ်ကျါတၢ်ပျံၤတၢ် အံၤကီးကွၢ်လီၤဒုးဝ့ၢ်ကျီဟးအိၣ်ပဒုပဒုလီၤ လဲၤဖီၣ်က့ၤစၢက့ၤဝဲတဒုလၢအလီၢ် တဒုလၢအလီၢ်ဘျီဒုး ကွၢ်ကွၢ်ဝဲအိၣ်ထံတၢ်သွံၣ်တၢ်သွံလီၤနၤဧၢ ဘျီဒုးတဲဖိဒိၣ်ဧၢ နဘၣ်မံဘူးလၢတြဲၤန့ၣ်ဘၣ်သၢ တဲနမံက့ၤလၢန့ၣ်ဒုးမံဘူးဘၣ်လဲၣ် ပာ်တၢ်နီၣ်ဖါတံၢ်တဲနၤစံၣ်ကၠီလံတအိၣ်လၢၤဘၣ် ဖဲန့ၣ်ဘျီဒုးန့ၣ် တၢ်တဲဝဲဒၣ် လၢကတီၢ်ဝဲဒၣ်မိၢ်ဖးဒိၣ်ဝဲဒၣ် တၢ်တီၢ်မုၢ်ချုးနီတဂၤလဲၣ်ဧါ ဘျီဒုး အဝဲ ဖိၣ်ဃဲဆီခိၣ်သွံၣ်အီၤဒီး မံကၢဝဲဖါတံၢ်ကျါန့ၣ်လၢ ကျဲဟဲထီၣ်ပာ်န့ၣ် မ့ၢ်မုၢ်ဝါလီၤဒီးတဲဖါတံၢ်ဧၢ ဒုးပပျဲလီၤကျီပျဲလီၤမနုၤဝံၤဒုးဘၣ်လဲၤခူၣ်လီၤအံၤပှၤဂၤန့ၣ်ဧါ ဒုးတဲဒၣ် နအိၣ်ဖဲန့ၣ်နအုၣ်မၤပ့ၢ်ဘၣ် ဖိၣ်ဃဲဆီခိၣ်သွံၣ်နီၣ်ထီၣ်လၢအကစီၤပၤတဲမ့ၢ်ဒ်လဲၣ်လီၤဘၣ်ဒိမိၢ်ဒီး ဖိၣ်ဃဲဝါဂီၤမီၤတထံၣ်န့ၣ် ဟဲထီၣ်စီၤပၤသးတၢ်ယၤဘၣ်ဘၣ်တီလၢလၢကဒီးနၤဒၣ် ဟူထီၣ်ပိာ်လၢကစီၤပၤအိၣ်န့ၣ် ကစီၤပၤတဲ ဟ့ မိၢ်သီၣ်ယၤတဲ သုကနၣ်စၢ်ဘၣ်ဒံး ဖိသ့ၣ်လံၤသ့ၣ် အဝဲဒီး မ့မ့ၢ်လၢ ကစီၤပၤဒီးတဲယၤလီၤဒီး တဲမ့ၢ်ကစီၤပၤမိၢ်ဒုးသီၣ်တထံၣ်တဲဝဲ ဒီးတထံၣ်လီၤနၤတဲဝဲ တထံၣ်လီၤ ခိၣ်တဒိလၢခံတဒိတထံၣ်လီၤ ဖိၣ်ဃဲဆီခိၣ်သွံၣ်အီၤလီၤဒီး ဂီၤဒီးဘျီဒီး ဖီၣ်တ့ၢ်အီၤတဲနံၤတဲအ့နၤ တဲဖိဒိၣ် မ့ၢ်နၤတဂၤန့ၣ် ပှၤကနၤနၤ ကိးညါလၢပိၢ်ဒီးနၤတဂၤ မ့ၢ်ထိၣ်ဒီးနၤန့ၣ် ပှၤသံကၠီတဲဒၣ် ဘၣ်တၢ်နီၣ်မးတဲ ပမၤတၢ်ဂ့ၤန့ၣ် တၢ်ဂ့ၤကွၢ်ပှၤလီၤ ဖီၣ်တ့ၢ်အီၤအီၣ်မ့ၤအီထံဝံၤဘျီဒီး နဃဲၤလီၤပကျီဘျီဒီး ပျဲလီၤကျီလံ ပျဲလီၤကျီမတၤဝံၤဘျီဒီးတၢ် အဝဲသ့ၣ်ရဲၣ်န့ၣ် ဟဲက့ၤ ဟဲက့ၤဘျီဒီး ကလဲၤခူၣ်လီၤဝံၤဝဲတမျၢ်တဂၤန့ၣ်မး ကစီၤပၤဒီး အပျဲၢ်ဘီၣ်ဟဲတုၤယံၤလီၤ ဟဲတုၤလီၤတဲဒၣ် ဟ့ မၤယါလီၤ တဲဝဲဒၣ် သုဒိမိၢ်ဒီးသုဒိအါထံဧါ သုဒိတထံန့ၣ် ကယၤက့ၤခိၣ်ခံတဘၣ်လဲၣ် ကစၢ်စီၤပၤဒိမိၢ်န့ၣ်တဲတဂ့ၤ မ့တမ့ၢ်လၢဖိဒိၣ်ဖိၣ်ဃဲဆီခိၣ်သွံၣ်ဘၣ်ဒီး ပသံကၠီမုၢ်နၤခီဒီး ဒီးဘၣ်လီၤတဲ အါလါလါလါ တမျၢ်ဟဲနုာ်လီၤတမျၢ်တၢ်မၢဖိဒိၣ်တဂၤအံၤ အါလါလါလါ မ့တမ့ၢ်ဖိဒိၣ်တဂၤဒ်တညီဘၣ် နကွၢ်မးတဲဒၣ် သံဖဲန့ၣ်တဂၤန့ၣ် ဖိဒိၣ်ကျီသံ ကွၢ်လၢအံၤတကဲဃဲၤဒီးတမျၢ်တဂၤတၢ်ကံၣ်ဃ့ဒီဂၤလၢာ်န့ၣ် ကဲ ဖိသ့ၣ်လံၤသ့ၣ် လဲၤခူၣ်လီၤက့ၤတမျၢ်တဂၤန့ၣ်မး သ ပှၤကတဲတၢ်ဒီး ပှၤတကျါဝဲ ဘျီဒုန့ၣ် ကစီၤပၤ တဲတၢ်ဘျီဒုန့ၣ် ဖါတံၢ်တကျါန့ၣ် ဟီဒုန့ၣ် တဲထီၣ်နၤ တဲထီၣ်ယၤ တဲထီၣ်ပှၤ ပတရၢကီးဝဲဒၣ် ဖိၣ်ဃဲဆီခိၣ်သွံၣ်န့ၣ် ကစီၤပၤဒ်အါ ကနၣ်ကီးဝဲဒီးပှၤတဂၤအံၤ ဖိၣ်ဃဲဆၢခိၣ်လီၤ သးပာ်ဆံး သးပာ်သး ပာ်ဆံးမးအီၤဒီး ပှၤလၢမၤစၢၤတၢ်န့ၣ် မ့ၢ်ပှၤတဂၤအံၤဟီမးဧၢ ဟါ ဖဲန့ၣ်ဘျီဒီး ကစီၤပၤဒုး ပာ်သူၣ်ပာ်သးဝဲလံ. အါ တဲဒၣ်ဖိဒိၣ်ဧၢ တဲဒၣ် မ်ဂ့ၤလၢနၤမ့ၢ်တဂ့ၤဒီး ဖါတံၢ်ကျီၢ်တကၠီ တဲဒၣ်. ပာ်နီတမံၤဧါ တဲ ပမၤတၢ်ဂ့ၤန့ၣ် တၢ်ဂ့ၤကွၢ်ပှၤလီၤ ဖါတံၢ်စီၤပၤဧၢ တဲဒၣ်. အါ ဖဲန့ၣ်ဘျီဒီး ကစီၤပၤတဲဒၣ်ကဲ လၢပှၤကွၢ်ကျီၢ်ခဲလၢာ်အကျါန့ၣ်န့ၣ် အခိၣ်န့ၣ်သးပာ်လီၤလၢဖိဒိၣ် ဖိၣ်ဃဲဆီခိၣ်သွံၣ်လီၤ တဲဒိကနၣ်ကလုၢ် ပှၤတဂၤအံၤဒုး ပှၤကနၣ် သုတဘၣ်ဆိကမိၣ်ဆံးတဂ့ၤ ပှၤဝဲပှၤဒူပှၤဃိၤပှၤကိးပှၤမၤလီၤ. ဖဲန့ၣ်ဝံၤဘျီဒုန့ၣ် တဲဒၣ်ကစီၤပၤန့ၣ်န့ၣ် က့ၤကဒါဒီးဝဲလၢအနူၢ်ပူၤကၠီပူၤန့ၣ်လီၤ. ကဲ ဖိၣ်ဃဲဆီခိၣ်သွံၣ်, ဖိၣ်ဃဲဆီခိၣ်သွံၣ်ဒုး အတၢ်လၢပျၢၤဒုးတၢတကိးဒုး ယကပာ်ပတုာ်ဖဲလီၤ. ပခိးဒိကနၣ်က့ၤ အကိးခံလၢလီၢ်ခံကဒီးတခီန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါ ဒီပုၢ်ဒီဝဲၢ် ဖိလံၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, မ်တၢ်ထံတၢ်တီကစၢ်ကဆိၣ်ဂ့ၤသု သုကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ မၤထီၣ်ထီအီၣ်ကုၢ်အီပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.